ဟါက့ၤဟါလၢက့ၤကိးဒံးနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးဖုခၢၣ်ယုၢ်လီၤလံနီၤ, ပကနၢ်ဟူဘၣ်တၢ်လၢပျၢၤလၢအမုာ်မုာ်ဒီးတဖျၢၣ်ဒီးနီၤ, ဘၣ်ဃးဒီးတၢ်လၢပျၢၤတဖျၢၣ်အံၤနီၤ, ဖုခၢၣ်ယုၢ်ကတဲပျးဝဲဒၣ်ကၠီခွံၣ်ဘဲအဂ့ၢ်အကျိၤနီၤ, ကၠီခွံၣ်ဘဲအဂ့ၢ်အကျိၤ ဒီး ဘၣ်ဃးလၢကၠီခွံၣ်ဘဲအဂ့ၢ်အကျိၤန့ၣ် အဝဲလဲၤဝဲဒၣ်လၢနီၣ်ဂံၢ်သၢတတီၤနီၤ, နီၣ်ဂံၢ်သၢတတီၤအံၤ မ့ၢ်မုာ်အတမုာ်ဒီးတသ့ၣ်ညါဘၣ်နီၤ. သနာ်က့ဒီး တၢ်အါတီၤဒီးအါမံၤလီၤ, ပမ့ၢ်ဘၣ်ကနၣ်ဒီး ပှၤတဲလၢတၢ်တဲစိၤတၢ်တဲဒိဒီး ထါပယီၤန့ၣ် အမုာ်လၢကၠီခံနီၤ, ကြၢးဘၣ်တၢ်လၢပျၢၤသ့ၣ် ပကဘၣ်မုာ်ဝဲလၢကၠီခံကဲလီၤနီၤ, ဒီးပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆိၣ်ဂ့ၤဒၣ်လၢကၠီခွံၣ်ဘဲအဂ့ၢ်အကျိၤလီၤနီၤ. တဘျီန့ၣ်တၢ်ဘၣ်ဃးဒီးလၢကၠီခွံၣ်ဘဲန့ၣ် အဝဲတဲဝဲဒၣ် ဖါတံၢ်မုၣ်ဆိန့ၣ်နီၤ, ပက့ၤကၢ်ဃီ ဖါတံၢ်မုၣ်ဆိ, တၢ်လီၢ်ဝဲဒီး လၢခံဒီးတဘျီဒီး သးကကွဲးနၤဒံး, တဲဝဲဒၣ်ဘၣ်ဃးဒီးလၢခံဒီး သးပကဟဲလၢမၤတၢ်ဝံၤမၤတၢ်တဲာ်မးနီၤ, ပကမံညီဒီနွံဒံး တနွံခံနွံဒံး တဲဝဲ, မ့မ့ၢ်လၢကူးဘုကူးဟုဝံၤ မၤဘုဝံၤမၤဟုဝံၤဒီး အဝဲဒုးမံဒီနွံမံဒီလါညီထံၣ် တဲမၤသးယဲလဲၣ်, တၢ်လီၢ်ဟဲမံတနၤတခွဲးကၢ်အံၤ တယာ်ဘၣ်မးလဲၣ် တဲဝဲ. ဖါတံၢ်မုၣ်ဆိတဲအီၤ တၢ်ဂ့ၢ်ကွၢ်တအိၣ်ဘၣ် မ့ၢ်မိၣ်သးဟဲဃီန့ၣ်, နတဲနက့ၤဃုအါထီၣ်ပညါတကဲးဖိယါ, အါဘၣ်ဃုဝဲဒီး တၢ်လၢဂ့ၢ်ဝဲဒီး ဒီးသးဒီးတရှဲဒံးဘၣ် တဲဝဲဒၣ်, သနာ်က့ဒီး သးတသ့ၣ်ညါလီၤတံၢ်ဘၣ်ယါဒီး ပှၤသးတယာ်ဘၣ်ဘၣ်ယါဒီး ဘၣ်သးတမုာ်ဘၣ်, သးဝဲဒၣ်န့ၣ် သးမ့ၢ်မၤတၢ်တမံၤမံၤန့ၣ် အဲၣ်ဒိးလၢတၢ်ဝံၤလၢသးစုခံ သးထံၣ်လၢသးမဲာ် တၢ်န့ၣ်မးလီၤသးသးမုာ်, အဝဲဒီးတထံၣ်လၢမဲာ်ဘၣ်, ခးပူၤပူၤတထံၣ်ဘၣ်, အမိၢ်လံၤမိၢ်ပှၢ်မးအကံၢ်ယၤမး အဘီအမးဝါတထံၣ်ဘၣ်, ဖျါသူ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 မးမးဒီး ခးဒီးနၤဒီးတသ့ဘၣ်. မုၢ်မ့ၢ်တဝါဘၣ်ဒီး ဘၣ်ဒီး တၢ်ဆိကမိၣ်ဒီး ကဟဲထီၣ်သ့ၣ်တပၤဒီး တၢ်မုၢ်ဝါဟဲထီၣ်တဘူၣ်လၢၤဘၣ်, ဒ်သိးလၢသးကကွၢ်ကသ့ တၢ်ကသ့ၣ်ညါအီၤမးတဲ, တၢ်သ့ၣ်ညါဝဲလံဝဲဝဲန့ၣ်, မ့ၢ်လၢခံတဘျီလီၤမး ကတိၤတသး, တလီၢ်န့ၣ်တၢ် မုၢ်ဝါထီၣ်ဘျီဒီး တအီၣ်မ့ၤအီထံဘၣ် က့ၤလီၤခံဂၤန့ၣ် ဘျီန့ၣ်ဝဲက့ၤလူၤဖီဝဲမ့ၤလၢ အပာ်တီၢ်ဝဲတၢ်ညၣ်ဃ့န့ၣ်ဒီး က့ၤလူၤဖီမ့ၤလၢပာ်တီၢ်ညၣ်ဃ့န့ၣ်တၢ် က့ၤဝဲတုၤလၢအပာ်တီၢ်တၢ်ညၣ်ဃ့န့ၣ်လီၤဒီး က့ၤတုၤလီၤဒီး ကရီဖီထီၣ်မ့ၤဖီထီၣ်ထံဒီးပှၤ ဖီထီၣ်မ့ၤဖီထီၣ်ထံဝံၤလီၤဒီး အီၣ်မ့ၤအီထံပှၤလီၤဘှံးနၤဟး တၢ် ဒ်သိးတမုၢ်နၤဒီး အဝဲတမံအီၣ်ဒီနၤလီၤ, အီၣ်မ့ၤအီထံလီၤဒီး အဝဲမံဘၣ်ဝဲသးန့ၣ်လီၤ. အဝဲမံမံပှၤမုၢ်ဘူးကဟါဂီၤဒီး မုၢ်ဘူးကဟါလီၤဒီး ပှၤတဲဒၣ်ဖိဒိၣ်ဖိဃဲဒီး မံဘၣ်သးဒ်မုၢ်ကဟါဂီၤဒီး မၤသိးမံဖဲအံၤဒီးက့ၤဧါ, ဘၣ်က့ၤဒီးဘၣ်က့ၤလီၤ တဲပက့ၤလီၤ, ဘျီညါခဲန့ၣ် ဝံၤဒီးတၢ်ညၣ်ဃ့တဂၤတဃာ်န့ၣ်က့ၤလီၤ, က့ၤ က့ၤ ပှၤ မ့ၢ်မုၢ်ဟါတၢ်တၢ်လၢမုၢ်နၤယီနဟးသ့ၣ် ဒ်သိးဒီးနမူယူၤယဲနီၤ နဟး မုၢ်နၤနမူယူၤဒီး ပှၤတဲဝဲဒၣ်ဖါတံၢ်မုၣ်ဆိ, က့ၤဘၣ်ကဲလဲၣ် ဟးဘၣ်ဖျိးလၢမံနီၤဖဲယၤဒီး, ဒီးမံယၤမ့ၢ်မံဂီၤဒီး က့ၤကလုာ်ဂီၤဒီး ဟဲက့ၤတၢ်တမီၢ်လံဒီး က့ၤကလုာ်ဂီၤ တၢ်ဘၢၣ်စၢၤဒီးအိၣ်တယံၤလၢၤဘၣ်, လုာ်ဂီၤဒီး တမုၢ်ထူၣ်ဒီးတအိၣ်လၢၤဘၣ်, အအိၣ်လၢၤဝဲလဲၣ်တဲဝဲ, မံဖဲလီၤ ဖါတံၢ်မုၣ်ဆိ ပှၤမၤပ့ၢ်လၢၤဘၣ်, လၢညါခဲန့ၣ် တီၢ်လီၤဒီးမံဝဲဒၣ်အံၤနီၤ, မံ မံ မံလၢ မုၢ်ဝါပှဲၤထီၣ်န့ၣ်တဲဒၣ်, မုၢ်ဝါပှဲၤထီၣ်န့ၣ် ပှၤ အဝဲကသီၣ်ပျၢ်ဝဲဒၣ်မဲာ်ဝဲ မံဝဲထံဖိကျိန့ၣ်လီၤနီၤ, ပျၢ်ဝဲဒၣ်မဲာ်တၢ်, အမဲာ်ဝါဘၣ်လၢတၢ်ကပၤနီၤ, ဝါဝဲဒၣ်ပှၤ ထိးမံၤတဒုဟးကလီၤ, ဟးကလီၤမး ထိးမံၤတဒုဟးကလီၤလိၤလိၤတပှၢ်ဒီး ဟ့ၣ်ယၤလံ, တဲဝဲဒၣ် ပှၤဖါတံၢ်မုၣ်ဆိ ထိးမံၤဟးကလီၤဒုဒီးမၤလီၤ, အ့ဒီးဖါတံၢ်မုၣ်ဆိတဲခးယၤ, အ့ဒီးခးန့ၣ် မ့ၢ်တဲလၢခီလၢဝံၤန့ၣ်ဒီး, လၢဝံၤလၢဝဲလၢအိၣ်လၢကက့ၤဃီဒီး တဲက့ၤလံဒီး, ဘျီယါခဲန့ၣ် ခးဒီးဖါတံၢ်မုၣ်ဆိ ဝဲမၢဖါတံၢ်မုၣ်ဆိခးန့ၣ် ဖါတံၢ်မုၣ်ဆိခးဒီး ဝဲပကျိက့ၤတတ့ပူၤလီၤဒီး, ခးနၤဒီး တတ့ဒၣ်ဝဲသးခံလီၤနၤကျိချံ, ဘျီယါခဲန့ၣ် ဖိဒိၣ်ဖိဃဲအီၤဒီး ခးဝဲသ့သးဟဲခးတၢ်ဒီး, ဖိဒိၣ်ဖိဃဲဂီၢ်ကန့ၣ် ခိၣ်ကဒိပူဒီး ခိၣ်ကဒိပူန့ၣ်, လၢနလီၤရံးတုၤဝဲလၢဟၢလၢ်န့ၣ်လီၤနီၤ, တုၤဝဲလၢထံဖိကျိပူၤအပျီပျၢ်မဲာ်လီၢ်န့ၣ်နီၤ မၤသးလီၤ ဖါတံၢ်မုၣ်ဆိ ထံၣ်ညါခဲဒုး, တပရံးဒီးဒုးဒုးလၢဝံၤအဝဲအံၤ, တၢ်ဟဲဝံၤဂ့ၤလဲၣ် တဲဝံၤလီၤ, ဘျီညါခဲန့ၣ် ကဲဖီထီၣ်မ့ၤ တဲဖီထီၣ်မ့ၤ သးကကးဒံး, ဖါတံၢ်မုၣ်ဆိဒီး ကးညီနုၢ်ယါန့ၣ် ဝဲကးလီၤနၤ, ဖိဒိၣ်ဖိဃဲဒီးဖီထီၣ်မ့ၤလံ, ဖီထီၣ်မ့ၤ, တၢ် ပှၤပျဲကဲန့ၣ် ဖီထီၣ်မ့ၤဘျီဒုး ဒ်သိးဒီးဖါတ့ၢ်မိၤဆိန့ၣ် ပၢဝဲဒၣ်ထိးညၣ်ထိးပှ့ၤန့ၣ်ဒီး ဖီထီၣ်ဆိအသူၣ်ပှ့ၤကျါအံၤ တဲဝဲ လဲၤဝဲဒၣ် ပှၤခဲန့ၣ် ဖိၣ်ဃဲဖီထီၣ်ဝဲဒၣ်သူၣ်ပှ့ၤ ဖိၣ်ဃဲလဲၤဝဲဒၣ်သူၣ်ပှ့ၤဘျီဒုး ဖီထီၣ်ဖီထီၣ်ဝဲဒၣ်လၢတမံၤလံ တဝံၤဒီးဖါတ့ၢ်မိၤဆိ ဝံၤလံ ဝံၤလီၤဒုးကဲ အီၣ်မ့ၤအီၤ အီၣ်မ့ၤလီၤ ပကဘၣ်က့ၤလီၤ ပတဘျီညါခဲန့ၣ် တၢ်ဝံၤဒုးဃၢဒီးလံ တဲဝဲ ပှၤတဘျီညါခဲဒုး အီၣ်မ့ၤအီထံဝံၤလံ ဝဲနီၤလီၤဝဲဒၣ်တညၣ်တဂၤပှဲၤသီသီလီၤတညၣ်န့ၣ် ပှၤတဂၤပှဲၤသီသီဒုး ဖါတ့ၢ်မိၤဆိတဲအီၤ ဘၣ်ဒုးဆါယၤဒီး ဖိဒိၣ်ဖိၣ်ဃဲ ညါဘီၣ်ဒီး ဝံၤဒီးမ့ၢ်အါယၤဒုး sorry နီၤ နညါပှၢ်တဲ နဂံၢ်ပှၢ်နဘိပှၢ်နဘၣ်ဝံၤမ့ၢ်အါဝဲ သးဝဲဒၣ်သးညါဘီၣ်ဘၣ်သးဒုးသးဂံၢ်ကတဲာ်ဘၣ်ဖုး သးမ့ၢ်ဝံၤဒၣ်အါန့ၣ် ဖိဒိၣ်ဖိၣ်ဃဲတဲယၤန့ၣ် ဝံၤတဂၤပှဲၤသီမ့ၢ်န့ၣ်န့ၣ် ဘျီန့ၣ် ဝဲမၤဝဲဒၣ်တဂၤပှဲၤသီသီဒီး တဂၤပှဲၤသီသီန့ၣ် တဘျီညါခဲန့ၣ် အဝံၤဘၣ်ကၢၢ်ကၠိ ခိၣ်သၣ်ဃံန့ၣ် ပှၤဟးက့ၤလံ အီၣ်မ့ၤအီထံလီၤဒီး ဟးက့ၤ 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 ပှၤ ဖဲနၣ်ရံၣ် 10, 11 နၣ်ရံၣ်န့ၣ် တအူညီလၢဟံၣ်ယလီၤနၤ ဟးက့ၤတုၤလံဘျီဒုး တၢ်ကၢၢ်လီၤဝဲတဃါန့ၣ် ဘြီလၢပှၤကဒီး အဖံတဲဘၣ်လီၤ တၢ်လံၤနဝံယဲၢ်မနုၤလီၤ ဘၣ်မးအံၤ ဖံတဲပလဲၤဃုအီၣ်တၢ် ပဟးလဲၤဃုအီၣ်တၢ်လီၤ ပဟးက့ၤဝံဝဲတၢ်ညါ တၢ်လံၤန့ၣ် နဝံမၤတၢ်ဘၣ်ဘၣ်ဒီး နတၢ်အံၤလီၤတူၢ်လီၤဆ့လၢဒီး တၢ်လံၤ အကလီၤတူၢ်လီၤဆ့ယလဲၣ် ဖံဧၢ တဲဒ်သိးနတဲယၤန့ၣ်နီၤ တၢ်ဝဲဒၣ်ဒီး တၢ်နံၤန့ၣ် တၢ်မ့ၢ်ခးမိၢ်သးခးမိၢ် တၢ်မ့ၢ်ခးဖးလီၤသးခးဖးလီၤ တဘျီညါခဲန့ၣ် တၢ်ဖါတ့ၢ်မိၤဆိ အိၣ်ဘှံးအိၣ်သါဖဲတကၠိၢ် အိၣ်ဘှံးအိၣ်သါဖဲတကၠိၢ်လီၤဒုး ဒီး နက့ၤအီၤ တဲဝဲဒၣ် မ့ၢ်က့ၤခါဒၣ်ရဲၣ်ဒီး တချုးအိၣ်ဘှံးအီၤန့ၣ်ဒီး နပာ်မိၢ်ပာ်တကိးဒီးယၤတသ့ဘၣ် တဲနၤ ဖါတ့ၢ်မိၤဆိတဲအီၤ နမ့ၢ်တဲန့ၣ် မ့ၢ်တၢ်တဲဆါယၤတကဲကဲနၤ တဲဆါနၤဘၣ် ဖါတ့ၢ်မိၤဆိတဲဝဲဒၣ် ဒီးနၤဒီးပှၤသ့ၣ်ပျၢ်လီၤက့ၤမးမးဒီး ဘၣ်တဲဆါသးလီၢ်အိၣ်ဝဲလဲၣ် သးအိၣ်ဘှံးဒၣ်ဝဲ ဖါတ့ၢ်မိၤဆိတဲ ဖါတ့ၢ်မိၤဆိဒီးဆီလီၤဝဲဃာ်အိၣ်ဘှံးဝဲဒၣ်န့ၣ်နီၤ အိၣ်ဘှံးဝဲဒၣ်တပျၢ်ဖိလီၤဒုးတၢ် ဖါတ့ၢ်မိၤဆိတဲပၢ်ယကဘၣ်က့ၤလီၤဒီး ဖိဒိၣ်ဖိၣ်ဃဲဧၢ ဖိဒိၣ်ဖိၣ်ဃဲတဲအီၤ မ့ၢ်မးဖါတ့ၢ်မိၤဆိ တၢ်လီၢ်တလီၢ်ဒီး မ့ၢ်ချုးမ့ၢ်ဒၣ်လၢ ပမၤတၢ်ဝံၤနီၤ ဖဲဆိဆိဒုးပလဲၤတသ့ဒံးဘၣ် တနၢ်မ့ၢ်က့ၤလၢ မၤတၢ်မ့ၢ်ဝံၤဒီး သးကန့ၢ်အါထီၣ်ဝဲဒၣ်သးပညါဝဲန့ၣ်တစဲးဖိဧၢ တဲသးဘၣ်ဃုပညါတစဲး သးမ့ၢ်တဃုဘၣ်ဒုးတသ့ဘၣ် တၢ်လီၢ်ဝဲဒုး ဖါတ့ၢ်မိၤဆိတဲအီၤတလိၣ်ဘၣ်မ့ၢ်ညါန့ၣ်န့ၣ် တဲဝဲနက့ၤန့ၣ် မၤစီၤပၤပျဲၢ်ဟဲလၢသးအိၣ်တဂၤခံဂၤ သးလဲၤဝံနၢ်တၢ်ညါန့ၣ် တကဲယဲၢ်ဘၣ်တၢ် သးဘၣ်ကဝံဒၣ်တဘိးလံဘၣ် စီၤပၤပျဲၢ်န့ၣ် နမၢလီၤန့ၣ်ဟဲလီၤတဲဝဲ ပှၤရဲၣ်န့ၣ် ကမိၣ်သးအီၣ်တၢ်ဖံး မိၣ်သးအီၣ်တၢ်ညၣ်န့ၣ်ဒုးဟဲဝဲသု မ့ၢ်က့ၤဒုးတဲဘၣ်နီၢ်ကီၢ် သးလဲၤဒုးသးလဲၤတကဲလၢၤဘၣ် သးကမၢသးဖံလဲၤဝံနၢ် သးဖံဝံတန့ၢ်ယဲၢ်ဘၣ်တဲဝဲ သးက့ၤကိးထီၣ်ဘၣ် ဖါတ့ၢ်မိၤဆိတဲအီၤ သးကတဲဘၣ်ဒၣ်ဝဲ ဘျီန့ၣ် ဖါတ့ၢ်မိၤဆိန့ၣ်က့ၤဝဲဒၣ်န့ၣ်နီၤ ဖါတ့ၢ်မိၤဆိန့ၣ်က့ၤ က့ၤတုၤဝဲလၢစီၤပၤဟံၣ်လီၤဒီး ပှၤစီၤပၤကွၢ်လီၤဝ့ၢ် ဖိဒိၣ်မိၤဆိတဂၤန့ၣ် မ့ၢ်ဝံၤတၢ်ရၤလံ ဝံၤမလဲၣ် ဝံၤဘျုးဝံၤစှၤဃီ တၢ်ဝံၤဝံၤဘၣ်မးန့ၣ် ပှၤခဲန့ၣ် ဝဲက့ၤ က့ၤတုၤလီၤဒီး ဟ့ ဖျဲၣ်မိၤဆိန့ၣ် ဝံၤမနုၤလီၤ ဝံၤတဘၣ်မးန့ၣ် အါဒီးဖါတ့ၢ်စီၤပၤဒီး ပလဲၤဃုအီၣ်တၢ်ဒီး ပဟးက့ၤဝံၤဝဲတၢ်ညၣ် နတၢ်ညၣ်သ့ၣ်န့ၣ် ဝံၤတဘၣ်န့ၣ် နလဲၤခးန့ၢ်ခးလီၤကၢ်လီၤ ဒီးတၢ်ခးန့ၢ်ခံဒုသၢဒုညါတဲဝဲ ဒီးဖိဒိၣ်ဖိၣ်ဃဲအိၣ်န့ၣ် အိၣ်ဒီဒူၣ်ယဲတဲ ဟးက့ၤဝံၤမုၢ်ကီၢ် အအံၤန့ၣ် မၢနပျဲၢ်လဲၤဝံၤန့ၢ်တဂၤခံဂၤတဲ အသးဟဲဝံၤဆှၢန့ၣ် အသးဟဲဝံၤဆှၢတကဲလၢၤဘၣ် တၢ်သးကတုၤခါအံၤ သးခိၣ်ဘ့ၣ်ဆါယဲတဲဝဲ သးက့ၤကိးအိၣ်ဝဲလဲၣ်တဲဝဲ ဘျီယဝဲကိးထီၣ်ဝဲဒၣ်အပျဲၢ်န့ၣ် ကဲပျဲၢ်သ့ၣ်ဘီၣ်သ့ၣ် လဲၤလၢဖိၣ်ဃဲဟံၣ်န့ၣ် တဂၤခံဂၤတဲ လဲၤဝံၤအီၣ်တၢ်ညၣ် ဖိၣ်ဃဲမၢလဲၤဝံၤတၢ်ညၣ် အအံၤန့ၣ် လဲၤကၠီန့ၢ်ဒီးဖိၣ်ဃဲတၢ်အီၣ်တၢ်အီအံၤတဲဝဲဒၣ် လဲၤကၠီန့ၢ်ဒီးဖိၣ်ဃဲတၢ်ဝံတၢ်ဆၢအံၤတၢ် အဝဲဟးဝဲဒီးလီၤဘှံးလီၤတီၤ အဝဲကအီၣ်ဝဲတၢ်ဝံတၢ်ဆၢဒီး ဂံၢ်ကထီၣ်ဘိကထီၣ်ဒၣ်ဝဲ ဘျီန့ၣ်တၢ် အဝဲဟ့ၣ်လီၤဖိၣ်ဃဲဒီးတၢ်ဆၢထံဒီး တၢ်ဒီးကိၣ်ဖိနီဖိသ့ၣ်တဖၣ်ဒီး ဘၣ်ဃးလၢတၢ်နၢမူတၢ်နၢသးဒီး အံသၣ်တနီၤ အံသၣ်တနီၤဒီး ဘၣ်ဃးဒီးဘုသးဒီးပာ်ဒီးတပိခံပိနီၤ တဘျီန့ၣ်တၢ် စီၤပၤပျဲၢ်န့ၣ်လဲၤဝဲဒၣ်န့ၣ် စီၤပၤပျဲၢ်လဲၤလီၤဒီး စီၤပၤပျဲၢ်ဧၢ တဲဝဲဒၣ်က့ၤဝံအီၣ်က့ၤတၢ်တလိၣ်အံၤ အဝဲဟံးအီၣ်ဝဲဒၣ်အညၣ်န့ၣ် တနီၤ ဒီးထိးမံၤန့ၣ် ခိၣ်သၣ်ဃံန့ၣ် တဖျၢၣ် ဒီးအစုအခီၣ် ဒီးအညၣ်သံသိတလိၣ်ခံလိၣ် ဒီးအညၣ်ဃ့တလိၣ်ခံလိၣ်အံၤ တၢ်လိၣ်န့ၣ်က့ၤဝံကနၤခဲလၢာ် တဲဝဲဒၣ် စီၤပၤပျဲၢ်ကွၢ်ဒီး နတၢ်ဝံတဂၤခံဂၤဒီး ဘၣ်တဝံဒံးမး, ဘၣ်ဒုးဘၣ်ဒီး တဲဝဲဂၤ ပညီလၢမ့ၢ်အီၣ်ဂံၢ်အီၣ်ဘိဘၣ်ဒီး ဘၣ်လၢဝံဒံး, မ့မ့ၢ်အီၣ်ဂံၢ်အီၣ်ဘိဒီးဝံတဂၤဒီးန့ၣ် တၢ်နးတကဲး, သ့ၣ်သးတဖးက့ၤဝံၤပှၤ ဝံၤန့ၢ်ဆူၣ်ယၤဒီးနးဖးဒိၣ်ညါ အ့ တဲဒၣ်စီၤပၤဟ့ၣ်လီၤနၤအံၤ, ဘၣ်ဃးမနုၤဒီး သ့ၣ်သးတကွၢ်ပပူၤဘၣ် တသ့န့ၣ်နၤတဲပူၤအံၤဒီး နကစၢ်ကွၢ်အီၣ်ကွၢ်အီက့ၤအီၤ, ပကက့ၤလီၤမ့ၢ်ကန့ၣ်ဒုး, က့ၤကၢ်ခီ, ပျဲညါခဲန့ၣ်သး စီၤပၤပျဲဝံၤအီၣ်လီၤလၢစီၤပၤပျဲက့ၤဝဲဒၣ်န့ၣ်နီၤ, စီၤပၤပျဲက့ၤလီၤဒီး ပမ့ၢ်တဲလီၤလၢ စီၤဖိၣ်ဃဲန့ၣ်သး အဝဲဘှၣ်လီၤကွၢ်ဝဲဒၣ်တဲပူၤနီၤ, ကွၢ်အ့ၣ် အိၣ်ဒီးကိၣ်ဖိ အိၣ်ဒီးနီၢ်ဖိ အိၣ်ဒီးတၢ်ဘံၣ်တၢ်ဆၢသးမူ ပနီၢ်နီၢ်ဘၣ်ဃးလၢနံၣ်သိထံပသၢသၣ် တၢ်နၢမူတၢ်နၢသၣ်ဒီးပၣ်ကိးမံလီၤမး ဖါတံၢ်စီၤပၤအံၤ အဲၣ်ယၤက့ၤမးမး ဆိကမိၣ် တဲဝဲတမ့ၢ်ဘၣ် ဖံဧၢ စီၤပၤဆှၢန့ၢ်တၢ်ဝံတၢ်ဆၢအံၤ ကဲလၢပှၤသးပှၢ်လၢညါတပကၠီဒီးအီၣ်နၤလၢညါ, တဘျီန့ၣ်သး အဖံဒီးအလံၤဟ့ၣ်လီၤလီၤဒုးဝဲအီၣ်ဝဲဒၣ်လၢညါန့ၣ် အီၣ်ဝဲဒၣ်ညါလီၤသး ဖိၣ်ဃဲန့ၣ်အီၣ်ဝဲဒၣ်လၢခံန့ၣ်နီၤ, အီၣ်ဝဲဝံၤမ့ၢ်နီၤ မ့ၢ်တပျၢ်ဘျီဒုးသး ဂံၢ်ဘါကသးပသးသ့ၣ်ဘၣ်လီၢ်လၢယလီၤနီၤ ပှၤဖံတဲအီၤတၢ်လံၤဧၢ, သ့ၣ်ညါခဲဒုးဘၣ်ကျီနီၣ်ဘၣ်ကျီမံၤလံ, ဘၣ်ကျီနီၣ်ဘၣ်ကျီမံၤဘျီဒုး, ဘုဖိဒုးဟဲထီၣ်ဖးထီထီၣ်လံ, သ့ၣ်ညါဒီးမူခိၣ်စူၤမၢ်ထီၣ်ကအံၤ, ဘုဖိဒုးဟဲထီၣ်ချ့လီၤ, ဘုဖိထီၣ်ချ့ဒီးနီၣ်ထီၣ်ချ့လီၤ. တဘျီညါခဲသး ဖိၣ်ဃဲန့ၣ်လဲၤကွၢ်ဝဲဒၣ်ဘုန့ၣ် မုၢ်အခီနီၤ ကွၢ်ဝဲဒၣ် နီၣ်ဒုးဘၣ်ကျီညါကဲခဲ, ဒ်သိးဒီးဖံတဲန့ၣ်, အါ နီၣ်တမီၣ်ဒီး တၢ်ဂ့ၢ်ကီတအိၣ်ဒံးဘၣ်, အဆိကမိၣ်ဝဲ. တဘျီညါခဲန့ၣ်သး အိၣ်ဒီးတသီက့ၤသီလီၤဒီး ဖိၣ်ဃဲန့ၣ်လဲၤကျီဒီးဝဲနီၣ်န့ၣ်နီၤ, ကျီ ကျီဝဲနီၣ်န့ၣ် တဲဒၣ်ပှဲၤနံၤပှဲၤသီလဲၣ်, တဲဒၣ်ခံနံၤဒီးခံသီန့ၣ်, ခံနံၤန့ၣ် ဝဲကျီဝံၤပူၤလီၤနီၤ, ကျီဝံၤလီၤဒ်သး, တဘျီခဲန့ၣ်, ဒ်သိးဒီး ဖါတံၢ်စီၤပၤန့ၣ် အဝဲစံးဝဲဒၣ်မိၤဆိန့ၣ် တမ့ၢ်ဘၣ်ပျဲၢ်မိၤဆိမး ဖိဒိၣ်ဖိၣ်ဃဲန့ၣ် အကျိဘိချံသ့ၣ်နၤချံအိၣ်ဒံးဧါ, ပှၤဖိၣ်ဃဲဒုးကျိဘိချံသ့ၣ်နၤချံဒုး ဘၣ်ဒီးတအိၣ်လၢၤဘၣ်တဲဝဲ, ဝဲခးတပျၢၢ်ဝဲဒၣ်အိၣ်တနၤန့ၣ် ပှၤခးတံၢ်လီၤခး, တံၢ်လီၤခး, ပှၤကျိချံန့ၣ် တဲအိၣ်ထီၣ်က့ၤတခး ဖဲအက့ၤခးဝဲလၢကျဲလီၤ သးဟ့ၣ်လီၤဒီးတခးဖဲအပူၤန့ၣ်, အ့ ဒီးနဲဒၣ်န့ၣ် တခးကျိအါန့ၣ် တဟ့ၣ်လီၤခဲလၢာ်ဘၣ်လဲၣ်လီၤကျိချံ ပှၤသၣ်လၢအိၣ်ဖျူဒီး ဒီးသးတသ့ၣ်ညါက့ဘၣ်ဒီးတဲဝဲ, တလၢဂီၤခဲတဂီၤဘၣ်န့ၣ် လၢမ့ၢ်လဲၤဃုအီၣ်ဒီးတၢ်တဘျီန့ၣ်မး, တဲဝဲကျိချံတအိၣ်လီၤမးန့ၣ်လီၤ ဒီးတၢ်ခးသူခးဂီၤမတၤတၢ်တဘၢဘၢန့ၣ်လီၤ. တသ့ၣ်ညါဘၣ်နၤ တဲဝဲ တၢ်ဂ့ၢ်တၢ်ကျိၤတခါန့ၣ်ဒုး တၢ်မ့ၢ်ဘၣ်တဲလၢာ်လၢာ်ဒုး တၢ်တသ့ၣ်ညါဘၣ်, တၢ်ကွၢ်တသ့ဘၣ် ကွၢ်ဘိးဘိကွၢ်တသ့ဘၣ်, လဲၤအိၣ်ဝဲဒၣ်ထီၣ်သ့ၣ်ခံန့ၣ် တၢ်လဲၤအိၣ်ဝဲဒၣ်လၢသ့ၣ်ခံန့ၣ်, လဲၤအိၣ်ခိးန့ၣ် အိၣ်သ့ၣ်ခံန့ၣ် အိၣ်ခံဂၤန့ၣ် ကွၢ်လီၤဝဲဒၣ် လၢအသးခါန့ၣ် တဲဝဲဒၣ်ဟဲလီၤဝဲဒၣ်န့ၣ် လၢကစၢၢ်ခိၣ်န့ၣ်, သီၣ်တထူးဝဲရူၤ ရူၤရူၤန့ၣ် ဟဲလီၤသီၣ်ဘူးထီၣ် ဘူးထီၣ်ဘူးထီၣ်, တုၤဖဲသ့ၣ်ခီၣ်ထံးလီၤဒီး တသီၣ်လၢၤဘၣ်, တသီၣ်လၢၤဘၣ်န့ၣ် ကွၢ်ဟဲဖျါသူ သူဟဲ ဟဲတ့ၢ်တ့ၢ် ဟဲထီၣ်လၢသ့ၣ်တထူၣ်လၢပအိၣ်န့ၣ် တဲဝဲ, ဟဲထီၣ်လၢသ့ၣ်တထူၣ်လၢပအိၣ်လီၤဒီး, ဒ်သိးနဖိဒိၣ်ဖိၣ်ဃဲအီၤဒီး ခးဝဲဒၣ်န့ၣ်, ခးန့ၣ်တၢ်လီၤတဲာ်, လီၤတဲာ်လီၤဒီး ဝဲတ့ၢ်လီၤကျိဝံၤဒီး တၢ်ဟဲထီၣ်ဒီး ဟဲထီၣ်ဟဲထီၣ်ဝဲခးဒီး, ခးဝဲဒီနၤန့ၣ် တဲဝဲ, ဒီးတၢ်လီၢ်လိၣ်တၢ်ကျဲတလိၣ်န့ၣ် ဖဲလဲၣ်တီၤလဲၣ်. ဒ်သိးတၢ်လီၢ်တၢ်ကျဲတလိၣ်န့ၣ် ဒ်သိးလၢ ယတဲနၤလၢ ထိၣ်ခ့ကိပှၢ် ထိၣ်ကီးကိပှၢ်န့ၣ်မး တဲဝဲ. စီၤပၤတဲအီၤမ့ၢ်လံဝဲန့ၣ်ဒုး, ဘၣ်ဃးဒီးလၢပှၢ်ဝဲနုၤဂၤမ့ၢ်လဲၤဘၣ်ဖုးဖဲလဲၣ်တဂၤဒီး, ဂဲၤပှၤကိးဂၤဒဲးလီၤ. ပှၢ်ဝဲနုၤဂၤမ့ၢ်နၢၤဘၣ်လီၤ ကိးညါ မ့ၢ်တနၢၤဘၣ်ဒုးတညီဘၣ် တဲဝဲဒၣ်. ပှၢ်ဝဲန့ၣ် အကစၢ်ဒူဒူကစၢ်ကိးကိးလီၤ တဲဝဲဒၣ် အကစၢ်န့ၣ်ပိာ်မုၣ် အကစၢ်န့ၣ်ပိာ်မုၣ် မုၣ်ကနီၤပှၤ ဘၣ်ဘၣ်န့ၣ် အဝဲန့ၣ် ဖိဒိၣ်ဖိၣ်ဃဲန့ၣ် အနီၢ်ပျဲၢ်စီၤဘီၣ်ယၤန့ၣ် ဘၣ်သးလၢ ကီၢ်ကစၢ်ထံကစၢ်ကီၢ်ကစၢ် အကစၢ်လၢမုၣ်ကနီၤပှၤန့ၣ် ဘၣ်ဘၣ်လၢတၢ်ကဝံၢ်တၢ်ကဝၢ်အီၤန့ၣ်ဆါဒံး, ဘၣ်သးလၢမ့ၢ်လဲၤဝဲအါသွံအါဘျီန့ၣ် ဖိၣ်ဃဲန့ၣ် ထါက့ၤဘၣ်နီၢ်ဆါဘၣ်, မ့ၢ်လဲၤလၢခံန့ၣ် အဲၣ်တဂ့ၤ တဲဝဲ မ့ၢ်ကွဲနၤန့ၣ် လဲၤယူၤအီၤလၢတဂ့ၤ အိၣ်ဒီးသးတလဲၤယူၤအီၤလၢၤဘၣ် တဲဝဲဒၣ်. ခီဒုးအတဲဝဲဒၣ်တၢ်တထံၣ်ဒံး, သးမိၣ်သးလဲၤဒံး တဲဝဲ နာ်က့ဒုး သးကဃုအါထီၣ်ဝဲဒၣ်သးပညါတစဲးဖိ တဲဝဲဒၣ်. သးဟဲဒၣ်တဘျီဒီး ဘၣ်ဃးဒီးသးပံၤတၢ်ပညါမတၤသ့ၣ်တပာ်ဘၣ်, သးကးကွဲးတၢ်ကွၢ်ကဲ ကးကွဲးဆ့မတၤသ့ၣ်တပာ်အံၤဘၣ် တဲဝဲ. ပာ်ဝဲဒၣ်မ့မ့ၢ်တၢ်မံၤမံၤန့ၣ် ပာ်ဝဲဒၣ်ပာ်ရၤလီၤ. မ့ၢ်လၢကးကွဲးဆ့အီၤဒီး တပာ်ဝဲယၤဒီး ပှၤတပ့ၢ်တဘၣ်ဘၣ် တဲဝဲ. သးမ့ၢ်ဟဲလၢခံဒီး ဘၣ်လၢဃးလၢကးကွဲးဆ့ဒီး သးကမၤအါထီၣ်ကးကွဲးဆ့တစဲးဖိ တဲဝဲ. မၤပာ်ထီၣ်ပာ်ရၤယၤဒီးတပ့ၢ်ဘၣ် တဲဝဲ. ပာ်ရၤလီၤ တၢ်ဘၣ်အီၣ်ဖဲခိၣ်သၣ်ခံဆါလီၤ မ့ၢ်လၢကးကွဲးဆ့အီၤဒီး မၤသးအဝဲကးကွဲးနၤန့ၢ်ဒီဂၤဒီး ကကိညါဝဲတစဲး မ့ၢ်တမ့ၢ် တဲဖိဒိၣ်ဖိၣ်ဃဲခီဒီး ဘၣ်ဖဲ အဒိၣ်ထီၣ်ယၤဒီး ပှၤကညီဒိၣ်ထီၣ်ယၤဒီး သးတတ့ဒီးပှဲၤ သးဂ့ၢ်အီၤဒီးဆူၣ်, တၢ်ဆိကမိၣ်တၢ်ဆိကမးသ့ၣ်ဆူၣ်ယဲလီၤ. သနာ်က့ဒီး မ့ၢ်မိၣ်သးဝဲတံၤတံၢ်တဟးဃုန့ၢ်ဝဲဒၣ် အပညါဒီး ဘၣ်ဘၣ်မၤဝဲက့ၤန့ၣ် တၢ်လီၢ်ဝဲန့ၣ် နပၢ်ဆံးတသ့ဘၣ်, ဖါတံၢ်မိၤဆိတဲအီၤ, စီၤပၤ, တၢ်လၢပှၤကညီတဂၤတဂၤန့ၣ် ဟဲဝဲဒၣ်လၢအတၤလၢ်လီၤ တဲဝဲဒၣ်. ဘၣ်ဘၣ်မ့ၢ်လဲၤဝဲလၢခံတဘျီသ့ၣ် တၢ်ကစၢ်တီၢ်ဝဲလၢမၤဝဲကန့ၢ်ဒီးဘၣ်ဘၣ်ကန့ၢ်, ဒီးတဲဝဲကလဲၤဒီးဆံးလီၤအံၤ. တၢ်တဲသးဝဲန့ၣ်, ပှၤမ့ၢ်လဲၤအဘျီဒီးကမၤယ့တကဲနၤ, လဲၤဘၣ်အံၤ လဲၤတၢ်ပလဲၤတုၤ ပလဲၤမံတနၤဒီးဟဲက့ၤဒီးတဲဝဲ, သးမံတဘျဲဘၣ်. သးမိၣ်သးမံဒီဒူၣ်ဒံး မိၣ်သးမံဒီလါ တဲဝဲဒၣ်, မိၣ်သးမံဒီလါ ကလဲၤဒီးဘျီန့ၣ် ကလဲၤလၢ ကူးဘုကူးဟုဝံၤမးမး တဲတၢ်တဲသးန့ၣ် သနာ်က့ဒီးဘၣ်ကတီၤပာ်ဝဲကျိချံပှၤသၣ်ဒီး တဲဝဲဒၣ်, နီၢ်ညါခဲဒီး မ့ၢ်တလဲၤဘၣ်ဒီးလဲၤဘၣ်မး တဲတၢ်ညၣ်ဃ့တၢ်ညၣ်ဃါဒီးအိၣ်ဖျိဒံးမး, ဒီးပကအီၣ်ဖဲပဖံးတၢ်မၤတၢ်ပကျီနီၣ်ကျီမံၤမး. တဘျီညါခဲန့ၣ်တၢ်, ဘၣ်ဃးဒီးလၢ မိၤဆိန့ၣ်နီၤ တဲဝဲလဲၤဟးဝဲလၢ ဖိၣ်ဃဲအိၣ်ထံၣ်ဧါ, လဲၤကးဖိၣ်ဃဲမးကျီနီၣ်ဝံၤလံဧါ. ဘျီန့ၣ် ဖါတံၢ်မိၤဆိန့ၣ် လဲၤဟးလၢဖိၣ်ဃဲအိၣ်န့ၣ်နီၤ, လဲၤဟးလၢဖိၣ်ဃဲအိၣ်ဘျီဒီး, ပှၤဖိဒိၣ်ဖိၣ်ဃဲန့ၣ် ကျီနီၣ်ဝံၤဃီလံဧါ, တဲလဲၤ, တၢ်ဆိကမိၣ်သးဃဲကျီန့ၢ်ဒီးနၤ, ဖါတံၢ်မိၤဆိ ပကျီနီၣ်ဝံၤလၢမဟါတဟါလံ ဖးက့ၤတုၤမုၢ်ဝါထီၣ် ပလဲၤကျီနီၣ်လီၤ တဲဝဲ. ဒီးမ့ၢ်ဟီန့ၣ် လၢတၢ်လီၢ်ခံယၤန့ၣ်တဂ့ၤ တဲဝဲ. တယာ်တမး တဲတကျီနီၣ်နၤ နမၤတၢ်တတဲဘၣ်သးနီတဘျီဘၣ်. ဒီးတနီၣ်တဲက့ၤဘၣ်မး တဲဝဲဒၣ် နတၢ်သးဝဲသးကျီအံၤ နသးတဲဘၣ်တသ့ဘၣ်. ဒီးနကျီလဲၣ်ယၤန့ၣ်ဒီး နမ့ၢ်မၢလဲၤကျီစၢၤနၤဒီးပကလဲၤ တဲဝဲ. ပှၤတဘျီန့ၣ် မိၤဆိန့ၣ် တဲမ့ၢ်ဘၣ် ဖိဒိၣ်ဖိၣ်ဃဲ နမ့ၢ်လဲၤဒုးသ့ဝဲဒီး ပကျီဒီး တနာ်ပက့ၤဒီးတၢ်ပကျီနီၣ်ဒီးတဒ်သိးနၤဘၣ် ပစုတချ့ပခီၣ်တချ့ဘၣ်. ဖါတံၢ်မိၤဆိတချ့လဲၣ် ပစုခံပာ်ခီၣ်ခံပာ်ဒ်သိးသိးဒီး တဲဝဲ. ပှၤတဘျီန့ၣ် ပမ့ၢ်ဘၣ်တဲနီၤ ပလဲၤကျီနီၣ်လံ, လဲၤကျီနီၣ် လဲၤဖျါမံ မ့ၢ်တဲလၢအဖုၣ်န့ၣ်တၢ်, တၢ်ဆၢကတီၢ်တုၤဝဲဒၣ်လၢ ဘုဘၣ်ကိးဟုဘၣ်ကိးန့ၣ် တဲဝဲဒၣ်, sorry နီၤ, တၢ်ဆၢကတီၢ်တုၤဝဲဒၣ်လၢဘုဘၣ်ကိးဟုဘၣ်ကိးလီၤတၢ်, အကိး ကိးကိးဝဲဘုန့ၣ် ကိးဘုဝံၤ တဲဝဲဒၣ်. တုၤမ့ၢ်လၢကိးဘုဝံၤတၢ်, နၤမၤဖှိၣ်ယၤမၤဖှိၣ် နၤပီၢ်ယၤပီၢ်ဒုး ပီၢ်ဝံၤလံဝံၤထီၣ်ဒီးဝံၤလၢာ်လံနီၤ. ဘၣ်ဃးဒီးလၢ ကၠီၤဖိၣ်ဃဲန့ၣ်တၢ် တဲဝဲဒၣ်ဖဲန့ၣ် ဘၣ်ဃးဒီးလၢခုၣ်ချံနဲၣ်ချံ လၢလူၢ်သၣ်ဒးသၣ်ကျါအံၤ ပဘၣ်ဂုာ်ဖှိၣ်ဝၤဖှိၣ်က့လီၤ. ဖံးအဒီဒူၣ်ဒီထၢဒီးမိၢ်ဂ့ၤတကီ တကီချံမတၤချံဒီးမၤလီၤတိၢ်တဂ့ၤ, ဖံးအမ့မ့ၢ်မၤလီၤတိၢ်လၢ ခဲကီဒီးဖးဃုအချံအသၣ်သ့ၣ်တဘၣ်လၢၤဘၣ်. တၢ်လၢတၢ်ချံတၢ်သၣ်န့ၣ် တနံၣ်ဒီးတနံၣ်န့ၣ် အနံၣ်အလါန့ၣ် အိၣ်ဒီးအဝဲလီၤတိၢ်လီၤကါအိၣ်တနံၣ်နံၣ်က့ တဲဝဲဒၣ်ဖံန့ၣ်. အဖံတၢ်မ့ၢ်သးနၢ်ပၢၢ်တၢ်ကျါန့ၣ် တလိၣ်သိၣ်သးဘၣ်. ဘျီန့ၣ်တၢ် မၤမုာ်မၤဟူဝံၤဘျီဒီး လဲၤဆီဝဲဒၣ်မိၢ်ဂ့ၤတကီန့ၣ်, ဆီဝဲဒၣ်မိၢ်ဂ့ၤတကီလီၤဒီးတၢ် ဟဲက့ၤသၣ်ဃ့ထီၣ်ဝဲဒၣ်, ဘၣ်ဃးဒီးလၢခုၣ်ချံနဲၣ်ချံလီၤဒီး အဘိလီၤအုၣ်လီၤဒီး လဲၤခူၣ်ဝဲခုၣ်တွံနဲၣ်တွံန့ၣ်နီၤ, လဲၤခူၣ်ခုၣ်တွံနဲၣ်တွံဒီးတၢ် လဲၤကါန့ၢ်ဝဲဒၣ်ဒီးဖီကဲချံဒီးနီၢ်ကဝီၤချံ, လဲၤမၤန့ၢ်ဒီးလူချံဒံချံနီၤ, မၤန့ၢ်ဝဲဒၣ်တၢ်ချံတၢ်သၣ်န့ၣ်နီၤ ဒူၣ်ဒီထၢလီၤနီၤ. ဟဲက့ၤပာ်ဝဲဒၣ်ဖဲဘုဖီပူၤန့ၣ်, ပာ်ဖှိၣ်ဘုဖီခီၣ်ထံးဘုဖီပူၤန့ၣ် ဆီထီၣ်ဃာ်ဝဲမ့မ့ၢ်လၢ လူချံဒံချံလၢတဘိၣ်ထီၣ်ပာ်တဘိၣ်တဘိၣ် မ့ၢ်ဘၣ်ဃးလၢ နီၢ်ကဝီၤချံဖီကဲချံတၢ်ဒီး ဘိၣ်ထီၣ်တဘိၣ်တဘိၣ်ဒီး ဆီထီၣ်ပာ်ဝဲကၠီလီၤကဲဝဲနီၤ, ဘၣ်ဃးဒီးလၢခုၣ်ချံနဲၣ်ချံကျါဒီးပာ်ဝဲဖဲကီၢ်လါဒ့န့ၣ် ပှၤ ပမ့ၢ်တဲလၢဖုၣ်န့ၣ် မၤတၢ်ဒုးဝံၤလၢာ်လံ, အမၤဝံၤလၢာ်လံဒီး ဖါတံၢ်မိၤဆိဂၤ မၤတၢ်ဝံၤလံန့ၣ် တၢ်တဟဲပာ်ဆိဂၤယါလဲၣ်နၤ, ကဘၣ်လဲၤဟးလၢဖါတံၢ်မိၤဆိထံၣ်, ဘျီညါကဲန့ၣ်ဝဲလဲၤဝဲဒၣ်ဖါတံၢ်မိၤဆိန့ၣ်နီၤ. တဘျီန့ၣ်တၢ် အဝဲလဲၤလၢဖါတံၢ်မိၤဆိလီၤဒုးတၢ် တဲဝဲဒၣ်ဖါတံၢ်မိၤဆိလၢလီၤ, ပလဲၤတယၤ, လဲၤလီၤ ဖါတံၢ်မိၤဆိတဲအီၤ, ဒီးပလဲၤလၢပှၢ်လၢပလဲၤတိခိၣ်တဘ့ၣ်န့ၣ်မး, နလဲၤန့ၣ် နလဲၤန့ၣ် မ့ၢ်လံဧါ အံၤန့ၣ် တဲနဟးဃုန့ၢ်နကးကွဲးစ့ဘၣ်လံဧါ, အ့နီၤ တနီၣ်ဘၣ်ကးကွဲးစ့လၢဒီး ယဘၣ်လဲၤဝဲဒၣ်တဲဝဲ, ဘၣ်ဃုန့ၢ်ကးကွဲးစ့ဝဲဒၣ် တၢ်လီၢ်တၢ်ကျဲဝဲဒၣ် မ့ၢ်န့ၣ် တၢ်ကက့ၤဃုကးကွဲးစ့ဒ်, မ့ၢ်ခဲန့ၣ်တၢ် စီၤပၤန့ၣ် ဝဲနၢ်ဟူဒၣ်ဖိဒိၣ်ဖိၣ်ဃဲတဲလီၤ, တမ့ၢ်ဘၣ် ဖိဒိၣ်ဖိၣ်ဃဲဟဲထီၣ်ဃာ်လၢယအိၣ်ကၠိဝဲတဲ, ဖိဒိၣ်ဖိၣ်ဃဲတမ့ၢ်အီၤ တဲထီၣ်ဂၤန့ၣ်, ဒီးဖိဒိၣ်ဖိၣ်ဃဲ ပှၤတဲအီၤ, မ့ၢ်ဖိဒိၣ်ဖိၣ်ဃဲန့ၣ် ဟဲထီၣ်လၢသးအိၣ်တကၠိ တဲဝဲဒၣ် လၢညါခဲန့ၣ် sorry နီၤ, လၢညါခဲန့ၣ် ဖိဒိၣ်ဖိၣ်ဃဲလဲၤထီၣ်ဝဲဒၣ်န့ၣ်လီၤ. ဖိကဒိၣ်ဖိၣ်ဃဲလဲၤထီၣ်လီၤဒုးတၢ်, ဖိဒိၣ်ဖိၣ်ဃဲဘါလီၤဝဲဒၣ်ဖါတံၢ်စီၤပၤနီၤ, ဖါတံၢ်စီၤပၤ နကိးဒၣ်ယၤဘၣ်ယမနုၤလဲၣ် တဲဝဲဒၣ်. ယကိးနၤန့ၣ်တဒံးဘၣ်ဂၤဘၣ် ဖိဒိၣ်ဖိၣ်ဃဲ, လၢနတဲနကလဲၤဝဲဒၣ်ပှၢ်တဘ့ၣ်န့ၣ် ဖိဒိၣ်ဖိၣ်ဃဲ မ့ၢ်သ့ဘၣ်လၢလိၣ်လဲၤဝဲန့ၣ် လဲၤဝဲလၢတဂ့ၤမး တဲဝဲဒၣ်. ဖါတံၢ်စီၤပၤ ပတလဲၤဘၣ်ဒုးသ့ဝဲလဲၣ် တၢ်လီၢ်န့ၣ်, ပှၤသးလဲၤလၢညါတဘျီဒုး သးသးတမံနီတကဲးဒီး တဲ သးတထံၣ်ဘၣ်မိၢ်လံၤမိၢ်ပှၢ်ဘၣ်, အမိၢ်လံၤမိၢ်ပှၢ်ဒီး ကွၢ်ဒီးတယာ်တဘၣ်ဘၣ် ထံၣ်န့ၣ်ထံၣ် ကွၢ်တယာ်တဘၣ်ဘၣ် ဖျါသူသူသူ သူသူသးခးလဲၤလိၤဒီးတသံဘၣ်. သးဝဲဒၣ်ဒီးလၢခံလၢညါဒီး သးစုဒုးသးနာ်အီၤဘိယဒီး မ့ၢ်ပိၢ်ထီၣ်န့ၣ် အက့ၢ်လၢရ့ယဒီး တဲဝဲ. အအံၤဒီးမ့ၢ်မိၢ်ပှၢ်သူ အမိၢ်ပှၢ်ဝါဒီး ဖျါသူသူလဲၤလဲၤ တကွၢ်တဖျါယံဘၣ် တဲဝဲ. ဖါတံၢ်စီၤပၤတဲအီၤ ဘၣ်ဃးဒီးနတဲကျိဘိသ့ၣ်နၤအချံကျါန့ၣ် လၢာ်လံဧါ, လၢာ်လံဧါ တဲတၢ်ကျါန့ၣ်. ဖါတံၢ်စီၤပၤ တၢ်တဲအီၤတၢ်ဂ့ၢ်ကီတအိၣ်ဘၣ် ဘၣ်ဃးလၢကျိချံပှၤသၣ်ကျါန့ၣ်, ဒီးမ့ၢ်မိၣ်သးလဲၤန့ၣ်ခီဒုး နကဘၣ်ဃုန့ၢ်ဝဲဒၣ်နကးကွဲးဆ့တကဲးမး, သးကလဲၤဃုလဲၣ် တဲဝဲလၢဂီၤဒုး. ဖါတံၢ်စီၤပၤတဲအီၤ ဘၣ်ဃးလၢနမ့ၢ်ဃုန့ၢ်နကးကွဲးဆ့န့ၣ်, ဒ်သိးဒီး ကးကွဲးဆ့ဖဲလဲၣ်မ့ၢ်လဲၣ် နကဘျိၣ်ဘၣ်ကးကွဲးဆ့န့ၣ်, ဘၣ်ဃးလၢကးကွဲးဆ့ဒုး ပကမၤလၢ ပစိၤဒ်သိးဒီး ခိဝ့ၤကးကွဲးဆ့မး တဲဝဲ ခိဝ့ၤကးကွဲးဆ့န့ၣ်, တၢ်လၢခိဝ့ၤကးကွဲးဆ့ဂီၤဒုး ကဘၣ်အဂ့ၤဝဲကဲမး တဲဝဲ. ကဲဝဲဒၣ်ခိဝ့ၤဂီၤဒုး ကဲဝဲဒၣ်တၢ်ဆါလၢအအၢတကလုာ်ဒီး တဲဝဲ တၢ်ဆါလၢအအၢတကလုာ်ဒီး ကဘၣ်မၤကးကွဲးဆ့ဂ့ၤတကဲး. ဒီးဖါတံၢ်စီၤပၤတဲအီၤ တလိၣ်ဘၣ် မ့ၢ်တၢ်ပညိၣ်တၢ်တီပာ်မူကန့ၣ်န့ၣ် တနီၢ်မ့ၢ်က့ၤန့ၣ် ဖါတံၢ်စီၤပၤတဲအီၤ မ့ၢ်လိၣ်ဘၣ်ကးကွဲးဆ့လၢအဂ့ၤဒုး လၢန့ၣ်တဂၤန့ၣ် ဖုကနဲၣ်နၤဒံး, ဖါတံၢ်စီၤပၤကနဲၣ်နၤဒံး, ဖဲလဲၣ်ဖဲလဲၣ် ဖါတံၢ်စီၤပၤနဲၣ်ပယၤသးဒံး. ဖါတံၢ်စီၤပၤတဲအီၤ အိၣ်နၤအီၤလၢသဝီဃၢၤလၢန့ၣ်ပၤန့ၣ် လၢသဝီခံလီၤန့ၣ်, အဝဲန့ၣ် ဖါတံၢ်တဂၤဒုး ဘၣ်ဃးလၢညါဒုး ပှၤတဂၤယဲလီၤ. ဖးဝါခိၣ်ပှၤကိး ဖးဝါခိၣ်န့ၣ် လၢညါခါန့ၣ် ပှၤကိးလၢမိၤဆိဝါခိၣ်လီၤ တဲဝဲဒၣ်. တၢ်ဝဲတၢ်ဝဲခါန့ၣ် ဝဲပတုာ်လၢတဟးဆဲးအီၣ်တဟးခးအီၣ်တၢ်လီၤ ကကိးလၢဖုဝါခိၣ်လီၤ တဲဝဲ. လၢညါကခါန့ၣ် ကကိးလၢမိၤဆိဝါခိၣ်လီၤ ခိၣ်ဝါဝဲဒၣ်လၢနီၢ်ဆံးဆံးလီၤ ပှၤန့ၣ် တဲဝဲဒၣ်. တၢ်ပှၤကညီခိၣ်ဝါနာ်က့ဒ်သိးဒီး တမ့ၢ်သးပှၢ်ခိၣ်ဝါဘၣ် တဲဝဲဒၣ်. ပှၤကညီခိၣ်ဝါဖိသၣ်အိၣ်တမံၤဒၣ်ဧါ. ယၤန့ၣ် ဖါတံၢ်စီၤပၤတဲအီၤ အနလဲၤကးန့ၣ်ထံၣ်လီၤ ဘၣ်ဃးလၢအဝဲဒုး မ့မ့ၢ်ဒီးပှၢ်ခိၣ်ပှၢ်ပူၤအဂ့ၢ်အကျိၤဒီး အဝဲန့ၣ်ကျၢၢ်ဝဲလၢကၠီ လဲၤကးဝဲ. မ့ၢ်ကန့ၣ်ဒုးလၢာ်ဝဲသု တဲဝဲဒၣ်. လၢခဲန့ၣ် ဖိၣ်ဃဲန့ၣ်က့ၤဝဲဒၣ်နီၤ ဖိၣ်ဃဲက့ၤတုၤလၢဒၢးလၢလီၢ်လီၢ်ဒုးတၢ် ဝဲတဲဝဲဒၣ်ဖံ လၢအကီၢ်န့ၣ် သးကလဲၤဟးလိာ်ကွဲတပျၢ်ဧါ. အဖံတဲနကလဲၤဟးလိာ်ကွဲဖဲလဲၣ်တၢ်လံၤ. သးဟးလိာ်ကွဲလၢပှၢ်ပူၤမး မ့ၢ်သးမိၣ်သးဟးက့ၤလၢသူပူၤတဝီပူၤမး တဲဝဲ. အဖံတဲနဃ့နဟးနီတဘျီဘၣ် နဃ့နဟးလၢတဘျီညါခဲအံၤဒုး ဘၣ် တၢ်ဆိကမိၣ် တၢ်ပညိၣ်တၢ်တီပာ်ဒုးအိၣ်တမံၤမံၤဘၣ်ကွၢ်ဒီး ဖံတဲ. အိၣ်ဒၣ်အိၣ်မးနီၤ ဖံတဲဝဲ. တၢ်ကလဲၤ တၢ်ဆိကမိၣ် တၢ်ကလဲၤဃုဘၣ်ကးကွဲးဆ့တဖျၢၣ် တဲဝဲဒၣ်. ဒီးနကမၤလၢကးကွဲးတၢ်ကးကွဲးဆ့ နကမၤလဲၣ် ဖံတဲ. ဒီးတၢ်ပဟးထီၣ်ဟးလီၤဒီး တၢ်ဘၣ်မုၢ်အီၣ်တၢ်ကိးအီၣ်ဒီး ပကဘၣ်ဘၣ်ခိးခိဝ့ၢ်မး တဲ ပကဆဲးဆိကးကွဲးဆ့နီတတိၢ်ခံတိၢ်. Sorry နီၤ တၢ်ပတဲနံၤဟဲတၢ်လီၤနီၤ. တဘျီညါခဲန့ၣ် အဖံတဲ နၤတဂၤအံၤ နမ့ၢ်မိၣ်သးမ့ၢ်ဟူးထီၣ် နမိၣ်သးလၢကးကွဲးတၢ်ကးကွဲးဆ့ နလဲၤဃုကွံာ်. ပှၤကညီလၢကဆဲးန့ၢ်နကးကွဲးဆ့ နမ့ၢ်အိၣ်နီၢ်နီၢ်ယၤ. ဒီးပတသ့ၣ်ညါဘၣ်န့ၣ် ဖံတဲကအိၣ်နီၢ်နီၢ်ဒီး တဘျီန့ၣ် ဝဲတဲဝံၤလီၤဒီးတၢ် အဝဲဒ်ဝဲဒၣ်န့ၣ်နီၤ. အဝဲဒ် ဒ် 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 ပှၤလဲၤကး လဲၤကး လဲၤကး လဲၤကးတုၤဝဲလၢဖုဝါခိၣ်န့ၣ်, တုၤမ့ၢ်လၢဖုဝါခိၣ်ဘျီဒီးတၢ် အဝဲလဲၤထီၣ်လီၤတၢ် ဘၣ်လီၤဝဲဒၣ်ဖုဝါခိၣ်န့ၣ် ဖုဝါခိၣ်တဲအီၤဒီး တၢ်လံၤ, မ့ၢ်နအိၣ်ထံးခံ နအိၣ်ထံးဘိဖဲလီၤ, နဟဲတုၤဒီး နဘါမးလၢယၤန့ၣ် နသ့ၣ်ညါယဂ့ၢ်ကျိၤ, နသ့ၣ်ညါမး ယၤလၢယကဲတရူး ယကဲသရၣ်ယၤန့ၣ်ခီဧါ. အမ့ၢ်ဒ်အမ့ၢ်ကဲ တဲဝဲဖုဝါခိၣ်, သနာ်က့ဒုးလၢ သးဝဲဒၣ်သးသၣ်လိၣ်ဘၣ်သးတၢ်တီပာ်ဒုးအိၣ်ဝဲဒၣ်ဖးဒိၣ်တမံၤညါခဲ, တကးဘၣ်မဲာ်ညါန့ၣ် သးလိၣ်ဘၣ်ဝဲဒၣ်တၢ်မၤစၢၤတခါန့ၣ်ဒီး သးလဲၤဝဲဒၣ်လၢဖါတံၢ်စီၤပၤတဂၤဒိၣ်, ဖါတံၢ်စီၤပၤတဂၤန့ၣ် တဲဝဲဒၣ် လၢပှၤလၢအံၤန့ၣ်အိၣ်တဂၤ ကိးဝဲဒၣ်လၢဖုဝါခိၣ် ဒီးသးဟဲကးဟဲကးဒီးပှၤနဲၣ်ဝဲသး, ဒီးသးဟဲထီၣ်ဝဲဒၣ်န့ၣ် တဲဝဲ သးဟဲထီၣ်ဃီဒီး သးတချုးကိးဘၣ်နၤက့ဘၣ်, ဒီးသးကွၢ်လၢနဘါတၢ်ဃီဒီး သးတကိးနၤဘၣ်, ဒီးသးတကိးနၤဘၣ်နာ်က့ဒီး တမ့ၢ်လၢ သးတီၢ်လိၣ်တီၢ်အၢနၤဒ်တမ့ၢ်ဘၣ်, တဲဝဲဒၣ်သးဟဲဟးလၢသးလိၣ်ဘၣ်ဝဲဒၣ် သးတၢ်လိၣ်ဘၣ်ဒီး ကးကွဲးဆ့လၢ သးကကးကွဲးလီၤဝဲဒၣ်သးဂီၢ်န့ၣ် တဲဝဲဒၣ်. တၢ်လၢနလိၣ်ဘၣ်ကးကွဲးဆ့ခါဒုး အိၣ်ဝဲဒီးဖုတဲလၢနဂီၢ်န့ၣ်ဒုး, နၤဒုး ယမ့ၢ်ဘၣ်ကွၢ်လၢနမဲာ်ခးနနၢ်ခးအီၤဒုး, နတၢ်ပယိၣ်တၢ်တိာ်ပာ်ဒုး တလၢပှဲၤဒံးတဝၢ်ဘၣ် တဲဝဲဒၣ်. မ့ၢ်သးတုၤလၢပှၤကညီ ဟဲလၢသးအိၣ်လၢအလိၣ်ဘၣ်ကးကွဲးဆ့တဂၤဒုး တမ့ၢ်လၢပှၤဖိသၣ်ကလီကလးလၢၤဘၣ် တဲဝဲဒၣ်. နမ့ၢ်ဘၣ်ကွၢ်န့ၣ် ဖိသၣ်သနာ်က့န့ၣ် တဲဝဲဒၣ်, ဘၣ်ဃးလၢ အဝဲန့ၣ်ဒုး အတၢ်ပယိၣ်တၢ်တိာ်ပာ်ဒုးဖးဒိၣ်ညါ, အဝဲန့ၣ်ကမ့ၢ်ဒၣ်လၢပှၤမိၢ်နီၢ်ထီၣ်လံ တဲဝဲဒၣ်. အ့နီၤ ဖုသရၣ်ဒီးတဲဝဲဒၣ် နသ့ၣ်ညါတၢ်မူနီၢ်ညါဘၣ်ခဲမးနီၤ. ဖုသ့ၣ်ညါဒုးတသ့ၣ်ညါဘၣ် တဲဖုကွၢ်လီၤလၢအမဲာ်နၤန့ၣ် ဖုတယာ်ဘၣ်ဒၣ်ရဲလီၤ. တဲဝဲနတဲပျးယၤတ့ၢ်အဖု ဖုသရၣ်န့ၣ်တဲအီၤ တမ့ၢ်ဘၣ် ဖုဟီၣ်ခိၣ်န့ၣ်တဲအီၤ တမ့ၢ်ဘၣ်ဖိဒိၣ်ဖိၣ်ဃဲဧၢ, နၤအံၤ နတၢ်ပယိၣ်တၢ်တိာ်ပာ်လၢ နကလဲၤဝဲဒၣ်လၢ ထိၣ်ခ့ကိပှၢ် ထိၣ်ကိးကိပှၢ်န့ၣ် တမ့ၢ်ဧါ. တဲမ့ၢ်နၤ ဖုသရၣ်နၤ မ့ၢ်နတၢ်ဆိကမိၣ်န့ၣ် ခီဒီးယတချုးတဲနၤဘၣ်နၤ, နတၢ်ဆိကမိၣ်န့ၣ် လၢနကွၢ်န့ၣ် နတၢ်ဆိကမိၣ်န့ၣ် ဘၣ်လိာ်သးလီၤ တဲဝဲ. အအံၤန့ၣ် ဖုသရၣ်ဝါခိၣ်န့ၣ်တဲအီၤ တၢ်ပညိၣ်န့ၣ် လၢနလိၣ်ဘၣ်ကးကွဲးဆ့န့ၣ် နတၢ်ဂ့ၢ်တၢ်ကျိၤန့ၣ် နကလဲၤလၢပှၢ်ဘ့ၣ်န့ၣ် နကလဲၤဃုမၤမလဲၣ် ဖုတဲ. လဲၤဃုမၤလဲၣ်လၢတသ့ၣ်ညါဘၣ် ဖုတဲ, သးမိၣ်သးလဲၤန့ၣ် သးမိၣ်သးသ့ၣ်ညါဘၣ်အဂ့ၢ်အကျိၤ, ဒ်သိးလၢ ညၣ်ပူၤကွံာ်သးလဲၤတဘျီန့ၣ် သးလဲၤတဘျီန့ၣ်တၢ် ဟဲန့ၣ် ဟဲသီၣ်ညီလၢ ကစၢၢ်ခိၣ်န့ၣ် သီၣ်ဖဲညါန့ၣ် တဲတၢ်တထုးသီၣ်လီၤဂုၤဒ်သိးဒီး လၢၢ်လီၤပှီၤလ့လီၤပှီၤန့ၣ် တဲဝဲ. တၢ်ခံးကျါန့ၣ် ဟဲလီၤ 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 ဘူးထီၣ်ဘူးထီၣ်တသးလီၤဒီး တနၢ်ဟူသီၣ်လၢၤဘၣ်နၤ တဲဝဲ. တနၢ်ဟူသီၣ်လၢၤဘၣ်ဘျီဒီးတၢ် ဟဲသီၣ်ဝဲသွဲးသွဲးသွဲးလီၤ ဟဲတုၤဝဲလၢတၢ်ထီၣ်သ့ၣ်ခိၣ်န့ၣ်ခီၣ်ထံးန့ၣ်, ထီၣ်သ့ၣ်ခိၣ်န့ၣ် ခီၣ်ထံးလီၤဒီး တၢ်ကွၢ်လီၤသ့ၣ်ခီၣ်ထံးလီၤ တၢ်ဟဲထီၣ်ညီသ့ၣ်ကပၤန့ၣ်ဒီး တၢ်ကွၢ်န့ၣ်နၤ ကွၢ်န့ၣ် ဖျါညီကဒုကဒု ကဒုကဒုဒီးတၢ်ခံးဒီးဖျါသူသူ သူသူန့ၣ် မ့ၢ်စုအိၣ် မ့ၢ်ခီၣ်အိၣ် မ့ၢ်အပိစါဒ်လဲၣ်န့ၣ် သးတယာ်တဘၣ်ဘၣ်တဲဝဲ. သးတယာ်တဘၣ်ဒီး မ့ၢ်မိၢ်ပှၢ်သူ မိၢ်ပှၢ်ဝါဒီးကွၢ်ဒီးသူသူခဲလၢာ် သးခးဝဲဒၣ်တထံၣ်န့ၣ်တဲဝဲ. သးခးန့ၣ်လီၤတဲာ် လီၤတဲာ်လီၤန့ၣ် သးတုၤလီၤကျိဝံၤ တၢ်ဟဲထီၣ် ဟဲထီၣ်ဘူးဘူး သးခးလီၤတဲာ် သးခးဝဲနီၢ်နၤန့ၣ် တၢ်ကျိအ့ၣ်ကျိဆံၣ်လီၤကၠီ တဲမုၢ်ဝါဝဲန့ၣ် မုၢ်ဝါလီၤဒီးတၢ်လီၤမၢ်အံၤလီၤ တဲမ့ၢ်တလီၤမၢ်ဒီးဘၣ်ဒီးသးဝဲဒၣ်ဒီး သးမီၤကျိဆၢၣ်ကပ့ၤညီဖဲန့ၣ်လီၤဘၣ်ဒီး ဒ်သိးဒီး ဖုဝါခိၣ်န့ၣ် တဲအီၤ ဂ့ၤလၢမုၢ်ဝါန့ၢ်နၤလီၤ တၢ်ဖိတၢ်လံၤ, မုၢ်မ့ၢ်တဝါန့ၢ်နၤဘၣ်ဒီး ဘၣ်ဒီးနမီၤကျိဆၢၣ်ဒီးကပ့ၤညီနီၢ်ကီၢ်, ဘၣ်ဃးဒီးလၢပှၤဝဲအံၤန့ၣ် တဲဝဲဒၣ် တၢ်လီၢ်ဝဲန့ၣ်န့ၣ် တဲဒၣ် ပှၤကညီကလီကလးန့ၣ် လဲၤတဘူၣ်ကရီကရီဘၣ်, နၤန့ၣ်မ့ၢ်ပာ်ကွၢ်န့ၣ် နကၠိကမီၤန့ၣ် ဖးဆူၣ်ညါခဲ, မ့ၢ်ကၠိကမီၤမ့ၢ်တဆူၣ်ဘၣ်ဒီး နခးန့ၣ်တဘၣ်တၢ်နီတမံၤဘၣ်, တဲဝဲနခးန့ၣ်လီၤတဲာ်ဒံးဒီး ပှၤနကၠိကမီၤန့ၣ် ဖးဆူၣ်လံ, ခီဒ်တလိၣ်ဘၣ်, ဖုကဆဲးန့ၢ်ဝဲဒၣ်နကးကွဲးဆ့နီတဖျၢၣ်ခံဖျၢၣ်မး တဲဝဲဒၣ်, တကးဘၣ်မဲာ်ညါန့ၣ် ဘၣ်ဃးဒီးလၢ နထးခိၣ် တၢ်စံးကတိၤဒီးနထးခိၣ်တၢ်ဟူးတၢ်ဂဲၤမတၤန့ၣ် ဖုကဟ့ၣ်နၤခဲလၢာ်လီၤ. နတၢ်မိၣ်သးလဲၤစ့စ့ပျီပျီဝဲဒၣ်ပှၢ်တဘ့ၣ်န့ၣ်ဒုး နမိၣ်သးသ့ၣ်ညါဂ့ၢ်ကျိၤဒုးတလိၣ်ဘၣ်, နဟဲတုၤလၢဖုအီၣ်လံဒုး ဖုကဟ့ၣ်နၤဒၣ်ဝဲ, တဘျီန့ၣ်တၢ် ဘၣ်မၤယီၤလီၤဖုတဲဝဲ, ဖုတဲမၤဘၣ်ဝဲဒၣ်ဟဲဆ့ၣ်နီၤလံ, ဘျီညါခဲန့ၣ် ဖုကိးထီၣ်ဝဲဒၣ်လၢ ဖံးယါစ့ခီၣ်ထံးန့ၣ်, ဟဲဘ့ၣ်လီၤနဆ့ကၤဖုတဲ နဘ့ၣ်လီၤဆ့ကၤန့ၣ် ဖုတဲအီၤဟဲ ဒဲဘံၣ်ထီၣ်စုဒံး, ဒဲဘံၣ်ထီၣ်စုန့ၣ် ဖုတီလီၤဒၣ် ကၠီ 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 သၢဆူ, ကၠီ ကၠီ ကၠီဒီးလၢစုညါသးန့ၣ်သၢဆူ, ကၠီ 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 ကၠီဒီးခီၣ်ညါသးန့ၣ်သၢဆူနီၤ, ခီၣ်ညါသးန့ၣ်တပာ်သၢဆူ ပာ်သၢဆူ စုညါသးန့ၣ်တပာ်သၢဆူ ပာ်သၢဆူ ချၢဃံန့ၣ်တပာ်သၢဆူ ပာ်သၢဆူ, သးနါပှၢ်န့ၣ်တပာ်သၢဆူ တပာ်သၢဆူ ဘျီန့ၣ် ဖုဝါခိၣ်တီဝဲဒၣ်ဟဲလ့ၣ်ထီၣ်ပျ့ၤလံ, ဖုဝါခိၣ်လၢလ့ၣ်ထီၣ်ပျ့ၤန့ၣ် ဖုဝါခိၣ်တီဝဲဒၣ်ပျ့ၤန့ၣ်သၢဆူ, ထုးလီၤက့ၤတပျ့ၤ, ထုးလီၤပျ့ၤန့ၣ် ဖုဝါခိၣ်တီဒီးဝဲထးခိၣ် လၢထးပာ်သၢဆူ လၢလါပာ်သၢဆူ, ဘၣ်ဃးလၢကးကွဲးဆ့ဒုး ဝံၤလံ ဟ့ၣ်နၤတကွဲး, ဘၣ်ဃးဒီးလၢ ကးကွဲးဆ့ဒုး ဖုကဟ့ၣ်နၤလၢအဂ့ၤကတၢၢ်လီၤ. ဘၣ်ဃးလၢခိဝံၤဒုးမ့ၢ်ဘၣ်နၤနာ်က့ဒုး နသံတန့ၢ်ဘၣ်ဝဲ, ဒီးသးမိၣ်သးကန့ၣ်ဒီးဖုတဲဝဲ ပှၢ်တဘျီန့ၣ်တၢ် အဖုတခါဒုးအိၣ်ဒီးပှဲၤအိၣ်ဒီးလါမူမနီၢ်နီၢ်လီၤ. ဖုကဟ့ၣ်နၤတၢ်ဂ့ၢ်တၢ်ကျိၤတမံၤ ကလုၢ်ထးခိၣ် ဘျီန့ၣ် ဖုန့ၣ်ကျီလီၤန့ၢ်ဝဲဒၣ်တၢ်အူတၢ်ပီန့ၣ်နီၤ. ကျီလီၤန့ၢ်ဝဲဒၣ်တၢ်အူတၢ်ပီဒုး ဘၣ်ဃးဒီးလၢတၢ်အူတၢ်ပီလၢဟးထီၣ်ဟးလီၤလၢပှၢ်ခိၣ်ပှၢ်ပူၤနီၤ. ဟးထီၣ်ဟးလီၤလၢပှၢ်ခိၣ်ပှၢ်ပူၤ ထံဆူၣ်ကီၢ်ဆူၣ် ဟီၣ်ခိၣ်ဆူၣ်ကပ့ၤဆူၣ် လၢမံဖဲန့ၣ်ကမံဘၣ်သးနီၤ အိၣ်ဖဲန့ၣ်ကအိၣ်ဘၣ်သးန့ၣ်က့ တဘၣ်တၢ်နီတမံၤဘၣ် ဖုတဲအီၤ. နဖီၣ်န့ၢ်သ့ၣ်လၣ်န့ၣ် နဒဲလီၤဒီးဟီၣ်ခိၣ်ခိၣ်န့ၣ် နအူလီၤဝံၤလီၤန့ၣ် တဘၣ်တၢ်နီတမံၤဘၣ်. တနၢ်မ့ၢ်က့ၤဒုးလၢနလိၤဒီး ကးကွဲးစ့ပၣ်ဒံးယၤဒီး တဘၣ်တၢ်နီတမံၤဘၣ်. တၢ်မ့ၢ်သးဒုးအါဂၤအါဂၤဒီးတန့ၢ်ဘၣ်နီၤ ဖုတဲ အမၤခါန့ၢ်နၤဒုးသၢဂၤလီၤ. နၤတဂၤ တကိးခံဂၤလီၤ. အမၤခါဘူၣ်သၢဂၤလီၤ မ့ၢ်အါဂၤအါဂၤဒုး ဖုခါတဘူၣ်ဘၣ်. ဘၣ်နီတမံၤဝဲလဲၣ် ဖုတဲ တဂၤမးဘူးန့ၣ် မ့ၢ်ယၤန့ၣ်န့ၣ် ဖုတဲ ယၤန့ၣ်မ့ၢ်တဲန့ၣ်နၢ်ဆိ ဘျီညါခဲန့ၣ်တၢ် ဖုဝါခိၣ်န့ၣ် ဟ့ၣ်အီၤဝဲဒၣ်တၢ်အူတၢ်ပီနီၤ. ဟ့ၣ်ဝဲဒၣ်တၢ်အူတၢ်ပီဒီးဝံၤလၢာ်လံ. ဘျီန့ၣ်တဲဒၣ် ဖုဧၢနၤဝံၤလၢာ်လံဧါ ဘၣ်ဃးလၢနဟ့ၣ်ယၤတၢ်အူတၢ်ပီန့ၣ် သ့ၣ်တဖၣ်န့ၣ်ဝံၤလၢာ်လံဧါ. ဒီးတဲဝဲဒၣ်ဖုဧၢ, နၤတဂၤန့ၣ် ဘၣ်ဃးဒီးလၢတၢ်အူတၢ်ပီတကျါအံၤ, တၢ်အူတၢ်ပီဘၣ်ဃးလၢထံဂ့ၢ်ကီၢ်ဂ့ၢ်ထံ ဒ်သိးဒီးပှၢ်ဆူၣ်ပှၢ်ကၠီ ဟီၣ်ခိၣ်ဆူၣ်ပ့ၤဆူၣ်မတၤလဲၣ်လဲၣ်ဒီး လၢညါခါန့ၣ် မ့ၢ်နဟးဃုအီၣ်နဟးဃးအီၣ်တၢ်ဃးဃ့ယၤဒီး ဟးဃုအီၣ်ဟးဃးအီၣ်ဃးဃ့ဝဲဒီး ပဖုတဲအီၤ, နဖုန့ၣ် လၢညါခါန့ၣ် ပျၢ်လီၤခံဒီး မိၤဆိကီၢ်သးဝး, မိၤဆိကီၢ်သးဝး, ဖုဝဲဒၣ်န့ၣ် ဘၣ်ဃးလၢမိၤဆိကီၢ်သးဝးန့ၣ် အဒီပျဲၢ်ဒီသရၣ်ဒီးယၤလီၤ တဲဝဲဒၣ်. တၢ်န့ၣ်မိၤဆိကီၢ်သးဝးန့ၣ် အဝဲကဲန့ၢ်ယသရၣ်တဲ, ယၤန့ၣ်အပျဲၢ်ကီၢ်ထံးန့ၣ် ဘၣ်ဃးဖုဝါခိၣ်အံၤလီၤ တဲယၤလီၤ. တၢ်လၢမိၤဆိကီၢ်သးဝးဒုး သးနၢ်ဟူဘၣ်အမံၤယဲ တဲဝဲဒၣ်. တနၢ်မ့ၢ်က့ၤဒုး တၢ်တသ့ၣ်ညါဘၣ်အဂ့ၢ်အကျိၤကလဲၣ်ကလဲၣ်. နဘၣ်ကးလၢနဖုအံၤ နဖုန့ၣ်သ့ၣ်ညါလၢကၠီ တဲလၢညါခါန့ၣ် မိၤဆိကီၢ်သးဝးန့ၣ် လဲၤလူၤဝဲဒၣ်တၤဒိၣ်ခိၣ်နၢအုၣ်န့ၣ် တဲဒၣ်. ဖဲန့ၣ်ခါန့ၣ်ဒုးဖုညါဘီၣ်ဒံး, ဖုဒုးဖျဲၣ်ဖျဲၣ်ချ့ချ့လီၤ တဲဝဲဒၣ်. ဘၣ်ဃးလၢမိၤဆိကီၢ်သးဝးန့ၣ် အပျဲၢ်နွံဂၤန့ၣ် တဲဝဲဒၣ် မၤသးဒုးဖးချ့လၢဖးချ့, တၢ်သးချ့နာ်က့ဒုးကဘဲဒံး တဲဝဲဒၣ်. အချ့ကတၢၢ်ဝဲဒၣ်သးလီၤ. ချ့ကတၢၢ်သးဒီး ဝဲအဲၣ်ဒိၣ်ကတၢၢ်ဒုးသးအံၤလီၤ. ဝဲလဲၤလူၤဝဲဒၣ်တၤဒိၣ်ခိၣ်နၢအုၣ်န့ၣ် တဲဝဲဒၣ်, လဲၤလူၤတၤဒိၣ်ခိၣ်နၢအုၣ်န့ၣ်, ဘၣ်ဃးလၢတၤဒိၣ်ခိၣ်နၢအုၣ်ဒီး နလူၤမၤခးဝဲန့ၣ်လီၤဒုး, အဝဲန့ၣ်ဖဲနတၢ်လိၣ်ဘၣ်ဒီးနန့ၢ်ခဲလၢာ်လီၤ တဲဝဲ. အဝဲလဲၤခးဝဲဒၣ်တၤဒိၣ်ခိၣ်နၢအုၣ်န့ၣ် တဲဝဲဒၣ်, ဘၣ်ဃးဒီးလၢသးကျိၤမ့ၢ်ပိၢ်န့ၣ် ဃၣ်သးမ့ၢ်ချ့ တဲဝဲဒၣ်. ဒီးပျၢ်လီၤတၤဒိၣ်ကျိၤန့ၣ် တဲဝဲဒၣ်, တၢ်လဲၤလီၤမၢ်တပျၢ်န့ၣ် သးဝဲန့ၣ် တၢ်သးဟးလီၢ်ခံမး. လၢခဲန့ၣ် အဝဲလဲၤလၢသးမဲာ်ညါန့ၣ် လီၤမၢ်တပျၢ်န့ၣ် ကျိၤပိၢ်လီၤ တဲဝဲ. ဒီးကျိၤပိၢ်န့ၣ် သးဃၣ်သးထံကီၢ်န့ၣ် သးဟုသးဖျိးဝါထံကီၢ်လီၤ တဲဝဲ. နဘၣ်လီၤဖု ဟုသးဖျိးဝါ, ဒီးဟုသးဖျိးဝါန့ၣ် ခီဖျိလၢမ့ၢ်တချ့ဘၣ်န့ၣ်သံဝဲယၤ တဲဝဲ. တၤဒိၣ်န့ၣ် ဟးကစံၣ်ကျိၤလီၤ, တၢ်လၢတၤဒိၣ်န့ၣ် အစံၣ်န့ၣ် တဟးပလဲၤကျိၤဘၣ် တဲဝဲဒၣ်. ဟးစံၣ်န့ၣ် ဟးက့ၤကျိၤ လဲၤကျိၤဟးက့ၤကျိၤလီၤ ဝဲန့ၣ် ဟးကြီဟးကြးလၢတၢ်ခဲကျါဘၣ်, ဟးအကျိၤကစၢ်ကျိၤကစၢ်ကျိၤလီၤ. အိ တဲဖုတၢ်လၢတၤဒိၣ်န့ၣ် ချ့တမီၢ်န့ၣ်ညါကဲ, ချ့တမီၢ်န့ၣ်ညါ, ဖုတဲ, ဖုမ့ၢ်တဲအါဒီးအါကလီၤ, ဖုတဲပျၢ်ကနၤပှဲၤန့ၣ်လီၤ တဲဝဲ. အံၤဘၣ်ဃးလၢဖုဟးလၢညါန့ၣ် တဲဒၣ်, ဖုဒုးအကျိၤချ့ဒီးအိၣ်ဒီးအိၣ်တီၢ်ဒံးသၢတိၢ်လွံၢ်တိၢ်ဒံး တဲဝဲဒၣ်. အိၣ်ဒီးအိၣ်နွံတိၢ် ဖုကဟ့ၣ်နၤနီၢ်သၢတိၢ်လီၤ တဲဖုပာ်ဃာ်န့ၣ်ဒီး လၢဖုအလံၤလၢအလိၤသ့ၣ်တဖၣ်ဒီးမ့ၢ်အိၣ် ဘၣ်ဖုးဒီးဟးလၢပှၢ်ခိၣ်ပှၢ်ပူၤမ့ၢ်မုာ်ဘၣ်သ့ၣ်တဂၤဂၤဒီး ဖုကဟ့ၣ်လီၤက့ၤအီၤ. အံၤဒုး ဘၣ်ဃးလၢကျိချံသၢတိၢ်လၢဖုဟ့ၣ်လီၤနၤအံၤ တၢ်တမံၤလၢ်လၢ်လၢ နခးမ့ၢ်တနၢၤ နခးမ့ၢ်တပှဲၤဘၣ်န့ၣ် တဲဝဲဒၣ်, နတ့ၢ်န့ၢ်လၢနကျိပူၤဘျီန့ၣ် နအူလီၤဝဲဒၣ်နကျိပျီန့ၣ် နအူလီၤဘျီန့ၣ် နခးကွၢ် အပံဖဲလဲၣ်ပံ အကျၢၤဖဲလဲၣ်ကျၢၤန့ၣ် တနီၣ်တနီတမံၤလၢၤဘၣ် တဲဝဲ, ကဘၣ်လွဲၤဂီၤကီးခဲလၢာ်လီၤ. တဘျီန့ၣ်တၢ် အဝဲဘျီစ့ဘျုးစ့ဖှိၣ်ဝဲဒၣ်ဖုဝါခိၣ်ဘျီဒီး ဝဲဟးက့ၤဝဲဒၣ်န့ၣ်လီၤ. ဝဲဟးက့ၤလီၤန့ၣ်တၢ် ဟးက့ၤဝဲဒၣ်တသီခံသီလီၤဒီး ဒ်သိးဒီး မိၤဆိနီၤ ဖါတံၢ်မိၤဆိန့ၣ် ဟဲပှၤကၠိဒီးလံ, ပမ့ၢ်ဘၣ်ဖိဒိၣ်ဖိၣ်ဃဲ မၤဘျီ အိၣ်ဒ်လဲၣ်တဲဝဲ, ဖုလီၤဟဲကၠီန့ၣ်ဘျါအံၤအီၤ ကျိချံပာ်သၣ်လၢဖါတံၢ်စီၤပၤအိၣ်လၢယၤ, အိၣ်ဒီးဖါတံၢ်စီၤပၤလၢတယာ်တၢ်ဆၢတၢ်တလီတဘၣ်ဒံးဘၣ်န့ၣ် ဖိဒိၣ် ဒီးဆိကမိၣ်ဝဲမးနအိၣ်ဧါ မးတအိၣ်ဧါ နာ်က့ဒီး မ့ၢ်ဟဲကးပၠးနၤမး, မ့ၢ်အိၣ်ဃီဒုး နမ့ၢ်တီသးလၢနကလဲၤဃုအီၣ်လဲၤဃုအီၣ်လီၤလၢ မ့ၢ်လဲၤဟံးန့ၢ်မး တဲဝဲ နကစၢ်လဲၤဟံးန့ၢ်အီၤ နလိၣ်ဘၣ်အါ နလိၣ်ဘၣ်စှၤ, အိၣ်ဒီးတဲဝဲလိၣ်ဘၣ်ဒုးလိၣ်ဘၣ်ဖးအါညါကဲ, အကန့ၣ်မးလဲၤပျၢ်ညီနခံဂၤဒုး, ဒီးလဲၤယၤဒီး, နာ်က့ဒီး ပဟဲတုၤလၢနအိၣ်လံဒီး ပအိၣ်မုာ်အိၣ်သါတပျၢ်ဒီး အိၣ်မုာ်အိၣ်သါတန့ၢ်အီၤ, အ့ဟ့ န့ၢ်ဝဲသု, န့ၢ်ဝဲသု တဲဝဲတမ့ၢ်ပှၤဂုၤပှၤဂၤဒီး ဒီပျဲၢ်ဒီသရၣ်ဒီးန့ၢ်ဝဲသု ဘျီဒီးဟဲထီၣ်တုၤဘျီဒုး အိၣ်မုာ်အိၣ်သါတပျၢ်ဘျီဒုး သးဖိဃဲတဲအီၤက့ၤလၢအီၣ်မ့ၤအီထံဝံၤဒီး ဖါတံၢ်နၤ, နဟဲအိၣ်တကိးဂၤဘျီဘျီဒီး ဘၣ်လၢဖံးတၢ်ဝံၤမၤတၢ်ဝံၤညါဒီး အိၣ်မုာ်အိၣ်သါလၢအ့စ့စ့လီၤ. ဘျီန့ၣ်သးဖိဒိၣ်ဖိဃဲန့ၣ် ဖီထီၣ်မ့ၤဘျီဒုး ဖီကပီၤဝဲဒီးတၢ်ညၣ်ဃ့န့ၣ်နီၤ, ဖီကပီၤဒီးတၢ်ညၣ်ဃ့န့ၣ် ဖီလီၤဝဲဒီးပူလံလၢ်န့ၣ် တဲဝဲဒၣ်လဲၤလိာ်သးအံၤ နီၢ်ဒီးဝံၣ်ယဲနီၤ, မၤဝဲဒၣ်ဒီးမိၢ်ဂ့ၤမိၢ်ရါန့ၣ်နီၤ, မိၢ်ဂ့ၤမိၢ်ရါတိၢ်န့ၣ်ပှၤ အီၣ်ဝံၣ်ကိးထံၣ်ဒဲးလီၤနီၤ, အီၣ်အီၣ်ဝဲဒၣ်ဝံၤလီၤဒုး ကဲ ဖါတံၢ်မုဆိဧၢ, နမ့ၢ်က့ၤတက့ၢ် ယကလဲၤပျၢ်နခံလီၤ ကလဲၤဟံးန့ၢ်ကျိချံပှၤသၣ် တဘျီညါခဲန့ၣ်တၢ် ဖါတံၢ်မုဆိက့ၤလီၤဒုးဝဲပျၢ် တဲဝဲဒၣ်ဖါတံၢ်မုဆိခံန့ၣ်, တုၤမ့ၢ်လၢပျၢ်တၢ်ဖါတံၢ်မုဆိခံဘျီဒုးတၢ် လဲၤလဲၤလဲၤတုၤဝဲဒၣ်လၢစီၤပၤဝ့ၢ်န့ၣ်နီၤ, လဲၤတုၤလၢစီၤပၤဝ့ၢ်လီၤဒုးတၢ် စီၤပၤကွၢ်လီၤအံၤ ဖိဒိၣ်ဖိၣ်ဃဲတဂၤဟဲဒီးလံမး ဘျီညါခဲန့ၣ် ဖိဒိၣ်ဖိၣ်ဃဲလဲၤတုၤလီၤဒုးတၢ် ဘါလီၤဝဲဒၣ်ဖါတံၢ်စီၤပၤန့ၣ်, ဘါလီၤဖါတံၢ်စီၤပၤလီၤဒုးတၢ် ဖါတံၢ်စီၤပၤတဲအီၤ, တမ့ၢ်ဘၣ်ဖိဒိၣ်ဖိၣ်ဃဲ နဟဲတၢ်ဂ့ၢ်တၢ်ကျိၤတဘျီညါဒုး နဟဲဟံးန့ၢ်ကျိချံပျၢ်အံၤတမ့ၢ်ဧါ. အၢဒီး တၢ်န့ၣ်ဒုးနဆိကမိၣ်တၢ်န့ၣ်ဖးဘၣ်ယၤ ဖါတံၢ်စီၤပၤတဲဝဲ, တၢ်ဆိကမိၣ်န့ၣ် သးဟဲဟံးန့ၢ်ကျိချံပျၢ်အံၤမး, ဒီးတၢ်ဆၢကတီၢ်အံၤ တၢ်ဆိကမိၣ်တယံာ်ဘၣ်ဒီး သးကလဲၤနီၤညီတတီၤဖိဧါ. အၢဒီး နမ့ၢ်လဲၤဒုး ဒ်သိးဒီးယတဲနၤန့ၣ် နလဲၤဟးလၢဖုဝါခိၣ်တဂၤန့ၣ်အိၣ်ဝံၤလံဧါ. အၢ သးလဲၤဒုးသးလဲၤဝံၤလံ တဲဝဲဒၣ်. ဒီးနလဲၤလၢအအိၣ်န့ၣ် မၤသးလီၤအတဲနၤ, အဟ့ၣ်နထါဖျၢၣ်ဖျၢၣ်ယၤ. အၢ ဘၣ်ဃးဒီးလၢထါဖိန့ၣ် ဟ့ၣ်သးတဖျၢၣ်ခံဖျၢၣ်မး တဲဘၣ်ဃးဒီး ကာကွယ်ဆေးမး ဟ့ၣ်သးမး တဲကာကွယ်ဆေးန့ၣ်, ဒ်သိးလၢခိဝံၤကသံၣ်ကာကွယ်ဆေးလီၤန့ၣ် တၢ်ကျါန့ၣ် အလုၢ်ဒိၣ်ပှ့ၤဒိၣ်ဝဲဒၣ် ခိဝံၤဂီၢ်ဒုးမ့ၢ်လၢတၢ်ဆါလၢအအၢတကလုာ်လီၤဒီး ဘၣ်ဟ့ၣ်နၤ ကာကွယ်ဆေးလၢအဂ့ၤလီၤတဲဝဲ. အၢဒီးဖါတံၢ်စီၤပၤတဲအီၤ အၢ မ့ၢ်န့ၣ်ဒုး နမ့ၢ်န့ၢ်ကာကွယ်ဆေးလံဒီး ဖုဝါခိၣ်တဂၤန့ၣ် မ့ၢ်ဟ့ၣ်ယဲနထါဒိဖိတဖျၢၣ်ခံဖျၢၣ်ဒီး ကိးညါဖးဒိၣ်ညါ တၢ်လၢပှၤသးပှၢ်လၢညါတကလုာ်နီၤ ဘၣ်ဃးလၢဝဲတၢ်အူတၢ်ပီန့ၣ် အကိးဝဲဒၣ်လၢထါနီၤ, ထါဒိဖိ, ကိးဝဲဒၣ်ထါဒိဖိလီၤနီၤ. ပှၤသးပှၢ်လၢညါတကလုာ်န့ၣ် ကိးခီကိးယံာ်တၢ်ဒုးယီၢ်မးဘၣ်ဂၤနီၤ. ဖါတံၢ်စီၤပၤတဲအီၤ မ့ၢ်ဟ့ၣ်ဘၣ်ဖုးနၤထါဒုးကဲလံ, နမ့ၢ်ဆဲးဝဲဒၣ်ကာကွယ်ဆေးန့ၣ် ခီဒုးနလဲၤတဘီၣ်ညါခဲဒုးမၤသးမူမူနီၢ်နီၢ်, ဖုတဲ, ဖါတံၢ်တဲ, ဘၣ်နီတမံၤဘၣ် ဖါတံၢ်တဲဝဲ. ဘျီန့ၣ်ကဲ သရၣ်မုဆိ တဲဝဲ, ပှၤကိးဂ့ၤလၢမုဆိလၢသရၣ်နီၤ, ကိးသးလၢသရၣ်က့ၤဒုး တဲဘၣ်ကိးနၤလၢသရၣ်ဃီဒီး ဖါတံၢ်မုဆိတဲအီၤ, နၤလီၤဒီး နကဲသရၣ်, ယကဲသရၣ်ဝဲလဲၣ် တဲဝဲယၤန့ၣ် ယဟးမုာ်တၢ်လီၤ တဲမ့ၢ်န့ၣ် ယသ့ၣ်ညါနၢ်ပၢၢ်ထံဂ့ၢ်ကီၢ်ဂ့ၢ်ဘၣ်, ခီဒုးဆူမဲာ်ညါဒုး သးဆိကမိၣ်လၢသးကကဲဝဲသးမုဆိယဲ, သးမိၣ်သးကဲမုဆိဖးယံာ်လဲၣ် တဲဝဲသးတနၢ်ပၢၢ်တၢ်ဂ့ၢ်တၢ်ကျိၤဘၣ်. ဖါတံၢ်မုဆိတဲအီၤ ဆူမဲာ်ညါန့ၣ် နကနၢ်ပၢၢ်ထီၣ်ဝဲဒၣ်လီၤ တကဲး တကဲးန့ၣ် ကဲလိၣ်ဂီၤဒုးပဒ့လီၤယၤ ဖါတံၢ်, ဒ့ယၤလၢဖိဒိၣ် မ့ၢ်ဘၣ်ဒ်ဒုးဒ့လီၤ ဖါတံၢ်မုဆိဧၢ ဒ့လီၤ လိၣ်ဂီၤဒုး, တဘျီညါခဲန့ၣ်တၢ် ဖိၣ်ဃဲန့ၣ်က့ၤဒီးဝဲဒၣ်န့ၣ်နီၤ, ဖိၣ်ဃဲက့ၤလီၤဒုးတၢ် က့ၤတုၤန့ၣ် ကတဲာ်ကတီၤဒၣ်ဝဲဒၣ် တီခိၣ်မီပူၤလၢမုၢ်ဂီၤခီကလဲၤတၢ်အဂီၢ်န့ၣ်နီၤ, ဒီးဘုဘ့ၣ်ဘုသးဒီး ဖါတံၢ်မုဆိဒုးကတဲာ်ကတီၤက့ၤ, ဒ်သိးဒီး ဖိဒိၣ်ဖိၣ်ဃဲက့ၤဝံၤအလီၢ်ခံလီၤဒုးနီၤ က့ၤတုၤလီၤဒုး ကတဲာ်ကတီၤထီၣ်ဘျီဒုးတၢ် အိၣ်ဝဲဒၣ်တၢ်ပျၢ်ဘျီဒုးမံ ဘၣ်ဝဲသးနမံဝဲသးဒုး ပၢၢ်တုၤဝဲလၢမုၢ်ဝါထီၣ်ဝဲဒၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်ဘျီဒုးတၢ် ဝံၤဒီးတၢ်ဟဲပိာ်ကၠိဝဲဒၣ်ဖိၣ်ဃဲနီၤ, ဟဲပိာ်ကၠိဖိၣ်ဃဲလီၤဒုးတၢ် ဖိဒိၣ်ဖိၣ်ဃဲ ဖိဒိၣ်ဖိၣ်ဃဲမံဟူးအီၣ်ဒံးယၤ, နဟဲထီၣ်ဂီၤလံနၤ ဖါတံၢ်မုဆိ, ဒီးဂီၤဝဲဆိသးဟးထီၣ်မ့ၢ်ဂီၤကဲမး ဟးထီၣ်မ့ၢ်တဂီၤ ပတလဲၤကျဲတၢ်ကိၢ်, အခါဒီးပလဲၤဟးထီၣ်ဂီၤဒီးပလဲၤတုၤဒီး မ့ၢ်ဆိတကဲးဒီး ကိၢ်ညါဝဲတကဲး ပကဘၣ်လဲၤအီၤဒီးဘၣ်စၢၤဖးညါလၢပှၢ်တဘ့ၣ်န့ၣ်, ပလဲၤမ့ၢ်တဂီၤဒီးတတုၤဘၣ်, ပကဘၣ်မံလၢကျဲတတီၤအံၤ ပလဲၤဂီၤဒီးဘၣ်ဘၣ်ကတုၤဒီးဒုးမုၢ်ဘၣ်လီၤ. အိၣ်ဒီး မ့ၢ်ယၤန့ၣ်တကါန့ၣ် ဘျီညါခဲန့ၣ် ဖိၣ်ဃဲဒီးဝံထီၣ်ဝဲ အထၢၣ်ခိၣ်မီပူၤလီၤဒုးဒ်ဝဲဒၣ်န့ၣ်နီၤ. Sorry နီၤ, တုၤမ့ၢ်လၢပျၢ်လီၢ်ခံဒီးဖိဒိၣ်ဖါတံၢ်ဂၤန့ၣ် လံ ဒ် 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 တုၤဝဲလၢ တၢ်ဒ့ပူၤလၢအခးန့ၢ်ဝဲဒၣ်တၤဃီၤခံဒုန့ၣ်, ပ ပှၤမုၢ်ထူၣ်တ့ၢ်ယၤန့ၣ် မုၢ်ထူၣ်တ့ၢ်လီၤဒီး ပှၤတဲဒၣ်လီၤဘဲတၢ်န့ၣ်နၤ ဖါတံၢ်မုၣ်ဆိ, အိၣ်ဒီးလီၤဘဲဒီး ဘၣ်ဖီညီမ့ၤဖဲယၤဒုး တဲဖီဘၣ်ဒုးမၤပ့ၢ်လၢလဲၣ် အါဖီဖီတဲ, လၢကဖီလီၤဒီး ဖီထီၣ်မ့ၤခံဂၤန့ၣ် အီၣ်အီၣ်ဝံၤလီၤဒီး အိၣ်ဘှံးအိၣ်သါတပျၢ်လီၤဒီး အဒ်လီၤ တဲတဒ်ဘၣ်ဒီး ကတတုၤလၢၤဘၣ်. အီၣ်မ့ၤအီထံဝံၤလီၤဒီး ဒ်ဒီးဝဲဒၣ်န့ၣ်နီၤ ဒ် ပှၤတုၤဒီးဝဲဒၣ်လၢ ပှၢ်တဘ့ၣ်န့ၣ် ကတီၢ်ဒီးလံန့ၣ်, တုၤလၢပှၢ်ကတီၢ်လီၤဒီး ဖိဒိၣ်ဖိၣ်ဃဲဧၢ တုၤအီၤလၢပှၢ်ကတီၢ်ဒီးလံနၤတဲ, အၢ ဒီးတုၤဒၣ်ဝဲ တဲဝဲ တဘျီန့ၣ်တၢ် အဝဲလဲၤတုၤလၢပှၢ်ကတီၢ်လီၤန့ၣ်တၢ် ဒ်သိးဖိၣ်ဃဲန့ၣ် တဘျီညါန့ၣ်တၢ် မ့မ့ၢ်တၢ်မံၤမံၤဒီး ဖုဝါခိၣ်ဟ့ၣ်ဝဲဒၣ် ကလုၢ်ကထါတစဲးတမဲာ်အံၤနီၤ, တၢ် ဘျီကဲဝဲကနုာ်လီၤပှၢ်ပူၤဘျီဒီး အဝဲဒွဲၣ်ဒၣ်ပနဲတဘိနီၤ ဒွဲၣ်ပနဲတဘိအံၤ ဘၣ်ဃးလၢထံကစၢ်ကီၢ်ကစၢ်တဲဝဲဒၣ်, ယဟဲဝဲဒၣ်ခါကနံၣ်အံၤန့ၣ် တမ့ၢ်လၢယဟဲပဲာ်အၢပဲာ်သီဒီးသုဘၣ်, တဘၣ်ပဲာ်အၢပဲာ်သီယၤတဂ့ၤ. အခါန့ၣ် ယဟဲန့ၣ် ယဟဲဃုသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤ ဘၣ်ဃးဒီးလၢယဟဲလၢညါတဘျီန့ၣ် တဲဝဲဒၣ်, ဒ်သိးဒီးယတပာ်ကဲတၢ်ဘၣ် ယတသ့ၣ်ညါတၢ်ဘၣ်, ဒီးယဟဲဒၣ်လၢတၢ်တဘျီညါခဲဒီး ယဟဲဒီးလၢတၢ်ယူးယီၣ်တၢ်ပာ်ကဲ ခါအံၤန့ၣ် တၢ်မ့ၢ်လၢတကြၢးတဘၣ်ဘၣ်န့ၣ် ဒုးသ့ၣ်ညါယၤ, မ့ၢ်ကြၢးမ့ၢ်ဘၣ်န့ၣ် ဒုးသ့ၣ်ညါယၤ, မ့ၢ်အဂ့ၢ်အကျိၤဒ်လဲၣ်, မ့ၢ်အဂ့ၢ်အကျိၤ အဂ့ၤဒ်လဲၣ် အၢဒ်လဲၣ်, အခါဒုး သးကလဲၤနုာ်လီၤလီၤ တဲဝဲဒၣ်. တဘျီန့ၣ် အဝဲဒွဲၣ်ဒၣ်ပနဲဘျီဒီး ပနဲန့ၣ် အဝဲခူၣ်တဝံၤ တၢ်လၢပနဲယသးကလံၤဟဲဝဲခူၣ်ဝဲဝးဝးလီၤဒ်ဧါ, ဝဲခူၣ်ဝဲဝးဝး ကလံၤဟဲဝဲသွဲသွဲသွဲနီၤ, ကလံၤဟဲဝဲဒၣ်န့ၣ် တဲဝဲချံတ့ၢ်လၢမုာ်မးနီၤ, ပှၢ်နီၤ ဖိဒိၣ်ဖိၣ်ဃဲနီၤ နဒွဲၣ်ပနဲဘျီကလံၤဟဲချံတ့ၢ် တၢ်မိၣ်သးမံမးလီၤ, မ့ၢ်ဒီးဖါတံၢ်မုၣ်ဆိနီၤ ဒွဲၣ်ပနဲဘျီတၢ် ဒီးထုကဖၣ်သဲကမီၤတၢ်ဒီး ကလံၤဟဲမးချံတ့ၢ်လၢမုာ်မးနီၤ, မုာ်ဒီး ကဲ မုာ်နာ်က့မဒ်လီၤတဲဝဲ, ဒ်လီၤဒ်တတုၤထီၣ်ဘၣ်. ဘျီညါခဲန့ၣ် အဝဲလဲၤလီၤ လဲၤလီၤ လဲၤလဲၤလဲၤလၢ ပှၢ်ယီၢ်ပူၤန့ၣ် တမၤလၢအလီၢ်လီၢ်လၢၤဘၣ်နီၤ, လၢပှၢ်ဖးယီၢ်ပူၤ လၢအကံကီၢ်သးနီၤ မ့မ့ၢ်တၢ်မံၤ ပမ့ၢ်ဘၣ်တဲ ဒ်သိးမီခၣ်န့ၣ် ဝဲပၢၢ်ထီၣ်လၢမီခၣ်ခံပူၤလီၤနီၤ, ဝဲပၢၢ်လၢအကံကီၢ်သးလီၤနီၤ. အကံကီၢ်သးန့ၣ် တဲဒၣ်အိၣ်ဝဲဒၣ်ဒီးထံချၢတချၢနီၤ, ထံချၢတချၢန့ၣ် အဆံတ့ၢ်ကလါနီၤ, နကွၢ်ထီၣ်ထံကီၢ်ဖျါလၢအခံဒးန့ၣ် ဖးယီၢ်ယါခဲတဲဝဲ, အိၣ်ယဲလၢနွံဘျါနွံဘျါဘျဲၣ်ယါခဲ ထံချၢတချၢန့ၣ်, အလဲၢ်ဃီန့ၣ် အိၣ်ဝဲဒၣ်လၢနွံဘျါ, အလဲၢ်နွံဘျါ အယီၢ်နွံဘျါတဲဝဲဒၣ်, ဘၣ်ဃးဒီးလၢအဃၢၤထံန့ၣ် နကွၢ်မ့ၢ်ဒ်သိးဒီးပှၤခွဲလ့ၤခွဲပျီဒ်သိးဒီး ပှၤဟဲဒၢၣ်အီထံ ပှၤဟဲဒၢၣ်အီနိ ကိးမုၢ်ဆ့ၣ်ကိးမုၢ်ဟါ ကိးဆၢကိးကတီၢ်ဒဲးလီၤနီၤ, ဒ်သိးပှၤလီၢ်ပှၤကျဲန့ၣ် အိၣ်မးမးကဒ်သိးဒီးပှၤခွဲလ့ၤခွဲပျီကနးနီၤ, ပှၤဝဲလဲၤတုၤဖဲန့ၣ်လီၤန့ၣ် တၢ်ဝဲတဲဖါတံၢ်မုၣ်ဆိ, ထံချၢတချၢဒီးဘၣ်ဒီးပမံဖဲပအိၣ်ဖဲကဒုကသ့မးနီၤ အိၣ်ဖဲဒုးသ့ တဲဝဲဒၣ် ဖါတံၢ်မုၣ်ဆိတဲအီၤ, ပှၤအိၣ်သ့ဒုးသ့နၤ တၢ်မ့ၢ်သးဒုး တမံၤဘၣ်ကၠီကၠိတကဲး, တၢ်လီၢ်ဝဲဒုး နမ့ၢ်ဘၣ်ကွၢ်ဒီးခဲခဲဒုး ဒ်သိးဒီးပှၤကညီလီၢ်အိၣ်လီၤ တဲနကွၢ်ကွၢ် ဖိဒိၣ်ဖိၣ်ဃဲ, ဖိဒိၣ်ဖိၣ်ဃဲကွၢ်လီၤဒုး မ့ၢ်ယၤနၤနီၤ ဒ်သိးမးဒီးပှၤကညီဟဲလီၤဒၢၣ်အီထံ, ဒ်သိးမးဒီး ပှၤလီၢ်ပှၤကျဲသီ ကဲဘှဲဒ်သိးမးဒီး ပှၤခွဲလ့ၤခွဲပျီဝဲမူးမူးနီၢ်နီၢ်ဒီးကလဲၣ်နီၤ, လီၤကမၢလီၤကမၣ်အံၤနၤ, အါ ကမၢကမၣ်ဒၣ်ဝဲ, ဟဲအိၣ်ဘၣ်လံဒုးဟဲအိၣ်လီၤ, တၢ်လီၢ်ဝဲဒုးလၢညါတဘျီဒုးပၢၢ်ယၤဒုး တဘျီညါခဲဒုး ဒ်သိးဒီးယကထံၣ်ဝဲအမိၢ်ပှၢ်, အမိၢ်ပှၢ်န့ၣ် အမိၢ်ပှၢ်အၢ အမိၢ်ပှၢ်သီ အမိၢ်ပှၢ်သူ အမိၢ်ပှၢ်ဝၤဒီး ယမိၣ်သးသ့ၣ်ညါ ဘျီန့ၣ် ဝဲလဲၤတုၤအီၤလၢ ထံချၢ ချၢနၤဂီၤထံးလီၤဒုးတၢ်, ဝဲတ့ထီၣ်ဒုးဒဲဖိကၠီန့ၣ် တစဲးဖိနီၤ, တ့ထီၣ်ဒဲဖိကၠီတဖျၢၣ်န့ၣ် တ့ထီၣ်ဒဲဖိကၠီတစဲးဖိဘျီဒုးတၢ် ပာ်ထီၣ်ဝဲဒၣ်ဒီးတဘျုးန့ၣ်ခံယါ, ပှၤထူန့ၣ်ခံထူ, ဒီးပနဲန့ၣ်ခံဘိ, ပနဲနမူခံဘိ ပနဲဝါခံဘိနီၤ, ဝဲဒွဲၣ်ဒီးခုၣ်ဒီးဝဲဒၣ်ဖဲန့ၣ်န့ၣ် ဝဲတဲဒၣ်ဘၣ်ဃးဒီးလၢ ထံကစၢ်ကီၢ်ကစၢ် ဒီးလၢ တၢ်ဟဲတုၤဒီးလံ တဲဝဲဒၣ်, ဒ်သိးဒီးတၢ်ဟဲလၢညါတဘျီန့ၣ် သးတဟဲဃ့ဝဲဒၣ်တၢ်ခွဲးတၢ်ယာ်ဘၣ်, တဘျီညါခဲဒုး သးဟဲတုၤဝဲဒၣ်လၢနတၢ်လီၢ်တၢ်ကျဲ, စးထီၣ်မ့ၢ်လၢသးကဟဲနုာ်လီၤန့ၣ် သးဃ့ဝဲဒၣ်တၢ်ခွဲးတၢ်ယာ်လၢနၤလံဝံၤလံ, ခါဒုးသးဟဲတုၤအီၤလၢ ဘၣ်ဃးဒီးလၢပှၢ်ကံကီၢ်သး, မ့မ့ၢ်တၢ်မံၤမံၤလၢသးဟဲတုၤအီၤလၢနသုဟံၣ်နသုဃီလၢနသုဒၢးနသုလီၢ်လံ, အခါဒုး သးဟဲတၢ်ကဃ့ဒီးတၢ်ခွဲးတၢ်ယာ်ဒီးတဘျီဒီး တၢ်လီၢ်တၢ်ကျဲဝဲအံၤန့ၣ် အလဲၤပူၤဝံၤလၢညါတဘျီဒီး တၢ်တက့ၤနၢ်ဘၣ် တဲဝဲဒၣ်. ဟဲမးသ့ၣ်သ့ၣ်န့ၣ် တၢ်တထံၣ်အမိၢ်လံၤဖုပှၢ်ဘၣ် ဒ်သိးလၢဟဲတတုၤဘၣ်န့ၣ် သီၣ်တထုးအၢဂၢၢ်ဒ်သိးလၢလၢၢ်လီၤပှီၤလ့လီၤပှီၤ ဟဲတုၤလၢသးအိၣ်လီၤဒုးတၢ် တၢ်တထံၣ်မိၢ်လံၤဖုပှၢ်ဘၣ်န့ၣ် ဟဲဖျါသူသူသူ သူသူသူ သနာ်က့ဒုး သးဝဲဒုး သးတယွ့ဘၣ်. သးဟဲခးတၢ်ဒုး သးခးတၢ်လီၤ. ခးနာ်က့ဒုး သးတယွ့ဘၣ်. မ့ၢ်ဟဲဒုး ဟဲလၢသးအိၣ်ဒီးသးခးလီၤ. ဟဲလၢအအၢဒီးခး, မ့ၢ်ဟဲလၢအဂ့ၤဒုးကိညါ, တဲမ့ၢ်ဟဲလၢအအၢဒုးသးခးတ့ၢ်တ့ၢ်လီၤ. တဘျီညါခဲန့ၣ် ဝဲဒွဲၣ်ဒၣ်ပနဲဒၣ်ဝံၤဝံၤ, ပနဲန့ၣ် ခုၣ်တဝံၤဝဲဒၣ်နီၤ. ခုၣ်တဝံၤဝဲဒၣ်န့ၣ် ပှၤကလံၤဟဲဒီးချံၣ်သ့လၢန့ၣ်, ပှၤဖိဒိၣ်ဖိၣ်ဃဲမံညီပယါမ့ၢ်လဲၣ်နၤ, ဖါတံၢ်မိၤဆိ, မံကဒီးဒုးတပ့ၢ်ဘၣ်, တဲတၢ်လီၢ်ဝဲဒုး ဒ်သိးနသ့ၣ်ညါတၢ်လီၤမ့ၢ်ညါ, နသ့ၣ်ညါတၢ်ဒီး ပာ်နမၤတၢ်ခါအံၤ မိၣ်သးမံမးလဲၣ်တဲ, တမံဘၣ် တဲ မံဘၣ်, မၤဒ်, မံပိာ်ဝဲလဲၣ်တဲ, ခဲကီးတၢ်လီၢ်ဒၣ်နမံဖုးဒုးတကျိးဘၣ် တကျိးဒုးတကျိးဘၣ် တဲ ပှၤဒ်သိးဒီးမိၣ်သးမံဒီးအိၣ်ကျိဒီး, ဒ်သိးဒီးဖိၣ်ဃဲန့ၣ် တယာ်ဘၣ်လံနီၤ, ဘၣ်ဃးတၢ်ဟဲနုာ်လီၤပှၢ်ဝဲဒုး ကြၢးဘၣ်လၢ တမၤသးလၢၤဘၣ်မး, မၤသးနာ်က့ဒုးမၤဒၣ်ဝဲ ပဝဲဒုးကးကွဲးဆ့အိၣ်လံ, နာ်သးလံယဲဒီး, sorry နီၤ တဘျီန့ၣ်တၢ် မုၢ်ဟါလီၤထီၣ်လံ, မုၢ်ဟါလီၤထီၣ်ဘျီဒီး အဝဲထီၣ်တ့ဝဲဒၣ်ဒဲလူၤသ့ၣ်ခံနီၤ, အဝဲကွၢ်စိလီၤဒၣ်ဒီးထံချၢတချၢန့ၣ်ဖျါနီၤ, သနာ်က့မ့ၢ်အထၢၣ်အမီၤဒီးထီၣ်ပာ်လၢသ့ၣ်ခံခဲလၢာ်လီၤ, တပာ်လၢကီၢ်ဒဲးနီတမံၤဘၣ်, စုဖံးခီၣ်ဖံးသ့ၣ်ပာ်လၢသ့ၣ်ခံခဲလၢာ်ပျီ တဘျီန့ၣ်တၢ် ထီၣ်သ့ၣ်ခံန့ၣ် ဆိလီၤတဲဒၣ်လၢမုၢ်ဃ့ၢ်လီၤ 3 နၣ်ရံၣ်န့ၣ်ထီၣ်လီၤ, တၢ်ဒ်သိးပှၢ်ဒိၣ်ပှၢ်ထီယါန့ၣ် တၢ်ယာ်တၢ်ယဲၢ်လီၤဒံးဧါ, မုၢ်ဃ့ၢ်လီၤ 3 နၣ်ရံၣ်န့ၣ်ထီၣ်အိၣ်လီၤနီၤခံဂၤန့ၣ်, ဒီးမ့ၢ်ဒီးထံဒီးတၢ်အီၣ်တၢ်အီမတၤဆိလီၤ တမီၢ်တကွီ, အိၣ်ဝဲလၢ မုၢ်ဃ့ၢ်လီၤလၢ 4 နၣ်ရံၣ် 5 နၣ်ရံၣ်န့ၣ်နီၤ ကွၢ်ဝဲဒၣ်ပှၤ ဒ်သိးဒီးပှၤဖိသၣ်တဂၤန့ၣ် ပှၤဖိသၣ်တဂၤန့ၣ် ဟဲလီၤဒၢၣ်အီထံန့ၣ် ဟဲလီၤဒၢၣ်အီထံန့ၣ် ဟဲဒိးဝဲဒၣ်လၢဘီၣ်သိၣ်ခိၣ်နီၤ တဲဝဲဒၣ်. ဟဲလီၤဒိးဝဲဒၣ်ဘီၣ်သိၣ်ခိၣ်န့ၣ်တၢ် ဟဲလီၤဒိးဘီၣ်သိၣ်ခိၣ်န့ၣ် ကွၢ်ဒၣ်ကွၢ်ကွၢ်ကွၢ်တၢ်ဟဲလီၤလီၤဒီးတၢ်ဘျၢၣ်လီၤထံ, ဘျၢၣ်လီၤထံလီၤဒီးတၢ်က့ၤထီၣ်ကဒါနီၤနီၤ. ပှၤဝဲ ဒ်သိးဒီးဖိၣ်ဃဲန့ၣ် အဝဲခွဲးတ့ၢ်အီၤဒၣ်မိၤဆိန့ၣ်နီၤ ဟဲအဝဲခွဲးတ့ၢ်အီၤဖါတံၢ်မိၤဆိန့ၣ်, ဖါတံၢ်မိၤဆိဒီးကွၢ်န့ၣ် လီၤကမၢလီၤကမၣ်န့ၣ် လၢပှၢ်ပူၤဒုးပှၤကူပှၤကညီအိၣ်ဒ်လဲၣ်နၤ, ဝဲဒိးလၢဘီၣ်သိၣ်ခိၣ်နီၤ မ့ၢ်ပှၤကညီတကလုာ်ဒၣ်လၢ အဝဲ ပှၤကညီတကလုာ်ဒၣ်လၢဝဲ အဘၣ်ဒိးဘီၣ်သိၣ်ကါအံၤခီ မ့ၢ်ဘုၣ်ဒၢဘီၣ်သိၣ်ခီနၤ သနာ်က့ဒုးသဲကြီဒံး တဲ ဖါတံၢ်မိၤဆိသဲကြီဒံး ကွၢ်ယၤအံၤလီၤ. ဘျီန့ၣ် ကွၢ် ကွၢ်ကွၢ်ကွၢ်တၢ်ပျၢ်ဖိလီၤဒီးပှၤ တထံၣ်လၢတၢ်နီတမံၤဘၣ်နၤ တထံၣ်တၢ်နီတမံၤလၢ ဘူးဒီးတၢ်ကခံးန့ၣ် တဲဝဲဒၣ် ပှၤဒ်သိးတဘူးတၢ်ကခံးလီၤဒီး ဟီၣ်ခိၣ်တထုးထီၣ်ဒီးလံနၤ, ထုးထီၣ်ဝဲရူ ရူ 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 ရူန့ၣ်, တထုးထီၣ်ရူ ရူလီၤဒီးပှၤ ဒ်သိးဒီးမိၤဆိဒီး ဖါတံၢ်မိၤဆိဒီး ဖိဒိၣ်ဖိၣ်ဃဲဒီး ပှၤအိၣ်ပျီသးလံသ့ၣ်ညါခဲန့ၣ် အိၣ်ပျီသးလံ သ့ၣ်ညါကွၢ်ဒီး ဟဲရၣ်ဟဲတထုးထီၣ်ဘူးထီၣ် ဘူးထီၣ် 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 ဘူးထီၣ်န့ၣ် ပှၤကွၢ်ကၠိတၢ်လၢ တၢ်ဆၢခိၣ်တၢ်ကပၤန့ၣ် ပှ့ၤလၢလီၤရံၣ် လ့လီၤရံၣ် လၢကလၢ်မတၤလၢ်လၢနီၤ, ဝ့ၢ်တဲမဒုးအဂ့ၢ်ကျိၤလံနၤ, တထံၣ်ဒီးမိၢ်လံၤမိၢ်ပှၢ်န့ၣ်ဒီး သ့ၣ်ကူဝၣ်ကူလၢလီၤရံၣ် လ့လီၤရံၣ်တဘၢဘၣ်အံၤ ဘၣ်ခိၣ်ဘၣ်ခိၣ်ပှၤယၤ တဘၣ်ဘၣ် တၢ်မၤကဒါပမဲာ်ယၤတၢ်လီၤ တဲဝဲ ဖါတံၢ်မိၤဆိ, တၢ်လီၢ်ရဲၣ်တၢ်မၤကဒါပမဲာ်တၢ်လီၤ ပသ့ၣ်ညါပာ်လၢသးလံ တဲဝဲ, အိၣ်မ့ၢ်ဂ့ၤ အိၣ်မ့ၢ်ဂ့ၤ, ဒ်သိးဒီးဖိၣ်ဃဲအီၤဒီးအိၣ်ဂီၢ်ဂီၢ်လီၤ ဃဲကွၢ်, ကွၢ်ကွၢ်တၢ်ပျၢ်ဖိလီၤန့ၣ် ပၢၢ်ထီၣ်လၢဂုၢ်ဖးဒိၣ်မး တဲဂုၢ်ဖးဒိၣ်မးန့ၣ် တၢ်ပြံဂုၢ်ဖးဒိၣ်ဘၣ်နီၤ, ဂုၢ်ဖးဒိၣ်မးန့ၣ် တဲဒၣ်မဲာ်ချံန့ၣ်အိၣ်ဝဲဒၣ်ဂီၤအူလၢနီၤ, အဂီၤန့ၣ်အိၣ်ဂီၤအူန့ၣ်တတိၢ်နီၤ အဝဲပာ်န့ၣ်အိၣ်ဝဲလါဆှီလၢနီၤ ဂီၤတတိၢ်လါတတိၢ်နီၤ တဲဝဲ, အဂီၤတတိၢ်လါတတိၢ်န့ၣ် ဂီၤတတိၢ်လါတတိၢ်လံနီၤ, ဂုၢ်ဖးဒိၣ်န့ၣ် တၢ်ဝဲဒၣ်နၢၤဒီးတဘိလီၤ တဲဝဲဒၣ် တီတီခိၣ်ကဒိပူၤန့ၣ် နၢၤတဘိ ပှၢ်မိၢ် ဖါတံၢ်မိၢ်ဆိဒီးဖိဒိၣ်ဖိၣ်ဃဲန့ၣ် ကွၢ် ကွၢ်ကွၢ်န့ၣ် တၢ်ဟဲလီၤဘူးထီၣ် ဘူးထီၣ်, ပှၢ်ခံဂၤန့ၣ် တသီၣ်ဘၣ်တသဲဘၣ်အိၣ်ဃိဒိၣ်လီၤနၤ, ကွၢ်ဒီးဂုၢ်ဖးဒိၣ်န့ၣ် ဟဲလီၤ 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 တုၤဖဲထံချၢဘျီန့ၣ် တၢ်အီမးထံကြီ ကြီ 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 လီၤသ့းကွံနၤ အီထံလီၤသ့းလၢကၠီ အီထံလၢသီၣ်လီၤသ့းလၢကၠီလီၤဒီး ပှၢ်မိၢ်ဆိန့ၣ် ဖါတံၢ်မိၢ်ဆိန့ၣ် ကွၢ် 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 ပှၤဂုၢ်ဝဲဒီး တမ့ၢ်ဂုၢ်ကလီကလီဘၣ်, တဲယၤလံ မ့ၢ်ဂုၢ်ကလီကလီဘၣ်, တဘျီညါခဲန့ၣ်သး အီဝဲထံတချၢန့ၣ် လၢကၠီဘျီဒီး ပှၢ်ဝဲ ဂုၢ်ဖးဒိၣ်န့ၣ် ဝဲဘျဲးထီၣ်ခိၣ်ဘျီဒီး ဟဲက့ၤလိၤလိၤဝဲပှၤသ့ၣ်တခိၣ်န့ၣ်ခီၣ်ထံးန့ၣ်, ဟဲက့ၤလိၤလိၤဝဲဒၣ်ဖဲမိၤဆိဒီးဖိၣ်ဃဲအိၣ်သ့ၣ်တခိၣ်ခီၣ်ထံးန့ၣ်သး ဟဲကတုၤဝဲန့ၣ်လီၤဒီး ဝဲနၢဝဲသ့ၣ်ခိၣ်ခီၣ်ထံးန့ၣ် သွံၣ် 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 သွံၣ်လီၤဒီး ပှၢ်မိၤဆိဒီးဖါတံၢ် မိၤဆိဒီးဖိဒိၣ်ဖိၣ်ဃဲဒီး ကွၢ်လီၤဒီးလီၤမၢလီၤမၢ်အံၤနၤဝဲဒီး ဂုၢ်က့ၤက့ၤဒီးတမ့ၢ်ဘၣ်ဝဲဒီးသ့ၣ်ညါပာ်လံ. ဂုၢ်ဒီးဘၣ်ဒိၣ်တဘၢဘၣ်ဒီးမ့ၢ်ဧါ, ခီဒီးပှၤတဲတဂၤတဲဝဲယဲနၤဝဲဆိကမိၣ်ဝဲ, တၢ်လၢခိဒီးတၢ်ဒိၣ်ကတၢၢ်ဒီးဂုၢ်, လၢထံကျါဒီးတၢ်ဒိၣ်ကတၢၢ်ဒီးညၣ်, ပှၤမ့ၢ်ဒီးကမ့ၢ်ကြီက့ၤနၤ တၢ်ဂုၢ်ဒီး, ဂုၢ်တဘိဒီး ဂုၢ်ဒီးဘၣ်မ့ၢ်ဂုၢ်မ့ၢ်ဂုၢ်ကလီလီၤဒီး, အမဲာ်ချံဒီးကဘၣ်, ဒ်သိးဂုၢ်မဲာ်ချံလီၤ အံၤအိၣ်ဒီးဂီၤတတိၤလါတတိၤ လီၤဆီလီၤလးဒိၣ်မးနၤ, တၢ်အံၤ အဝဲခွဲးတံၢ်ဂၤ ဖါတံၢ်မိၤဆိဟဲပခးညီ, ဖါတံၢ်မိၤဆိတဲအီၤလိၤလိၤကခးန့ၣ် အိၣ်ခိးကနၣ်လီၤတပျၢ်ဒီး, တဘျီညါတၢ်ခဲန့ၣ်တၢ်, မိၤဆိဖါတံၢ်မိၤဆိဒီးဖိၣ်ဃဲန့ၣ် ဖိၣ်ဃဲန့ၣ် ကွၢ် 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 ကွၢ်, ပှၤဂုၢ်မီၤဒုး တဘျီညါခဲန့ၣ် ဝဲနၢဝဲသ့ၣ်ထူၣ်န့ၣ် သွါ သွါလီၤဒီး, အဝဲဝံလီၤဒ်နၤ အဝဲဝံလီၤ ဝံလီၤ ဝံလီၤ ဖဲဝဲဝံပာ်တံၢ်ဝဲဒၣ်သ့ၣ်ထူၣ်န့ၣ်လီၤ ဝံလီၤတကျီဒီးထီထီၣ်တကဲး, တကျီဒီးထီထီၣ်တကဲး တကျီဒီးထီထီၣ်တကဲး ဝ့ၢ်, ဖါတံၢ်မိၤဆိတဲအီၤ မ့ၢ်ဘၣ်ဖိဒိၣ်ဖိၣ်ဃဲဧၢ, ဒီးဒ်ယတုၤထီၣ်လၢပအိၣ်ဝဲသု, တၢ်အံၤဘၣ်န့ၢ်ဆိလီၤဒီး, ပှၤတၢ်လၢကဘၣ်န့ၢ်ယါနၤ, ဖါတံၢ်မိၤဆိတဲဝဲ, ယတၢ်မၢဘူးထီၣ် ယတၢ်ဘူးထီၣ်ဒီး ဘျီန့ၣ် ဖါတံၢ်မိၤဆိနဲဒၣ်နကဲလၢ မိၤဆိလီၢ်လံၤန့ၣ် န့ၢ်ယါဒ်တဲဝဲ, ဖိဒိၣ်ဖိၣ်ဃဲလၢနၤန့ၣ်နၤဆိ န့ၣ်နၤဆိ ပှၤသးန့ၢ်တဘူၣ်ဘၣ်တဲဝဲ, အ့ ဟ့ၣ်ဒီးဖါတံၢ်မိၤဆိနကဲလၢပိာ်ခွါဒီးနခးတဘူၣ်မ့ၢ်ဝဲန့ၣ်, သးထံၣ် သးထံၣ်တဲဝဲ တဘျီန့ၣ် ဖိဒိၣ်ဖိၣ်ဃဲန့ၣ်ဒုး တၢ်ဃုထၢလိာ်လၢၤဘၣ် ဝဲဒုး ဂုၢ်ဝဲဒုး တမ့ၢ်လၢဂုၢ်ကစီၤ ဂုၢ်ကလီကလးဘၣ် ကဘၣ်မ့ၢ်မ့ၢ်ဂုၢ်ဖးဒိၣ်ဒီးဂုၢ်ဖးဒိၣ်ကစီၤပၤ, မ့မ့ၢ်ကီၢ်ကစၢ်သးဒီး ကီၢ်ကစၢ်လၢအဒိၣ်ကတၢၢ်တဂၤလီၤ. အဝဲဒုးတၢ်ဃုထၢလိာ်ဘၣ်, ယမ့ၢ်ခးမဲာ်ချံဒုးခးဂီၤ ကခးလၢနကိာ်ဘိလီၤဝဲအံၤ, ဘျီန့ၣ် ဖိၣ်ဃဲန့ၣ် ရိၣ်လီၤဝဲဒၣ်မၢမၢန့ၣ် ကိာ်ဘိဒီးကိာ်ဘိန့ၣ် ဘၣ်လီၤနီၤ, ဘၣ်လီၤနီၤ ဘၣ်ဝဲကိာ်ဘိန့ၣ် လီၤဘျးယီၤယီၤလီၤနီၤ, လီၤဘျးယီၤယီၤန့ၣ်တၢ်, အဝဲအမဲာ်န့ၣ် ဘံထီၣ်မးဘံထီၣ်လီၤ ဘံထီၣ်မးဘံထီၣ် ကိာ်ဘိဒီးလီၤဘျးလံ အမဲာ်န့ၣ် ဘံထီၣ် ဘံထီၣ်ဘံထီၣ် ဟ့ၣ်ဒၣ်ကတုၤလၢ ဖိၣ်ဃဲအိၣ်လၢ ကတုၤလၢဖိၣ်ဃဲ ဟ့ၣ်ဖါတံၢ်ကၠီ ဖဲဖါတံၢ်မိၤဆိခးဒီး, ဖါတံၢ်မိၤဆိခးဒီးဝဲတီၤလိၤထံၣ်ဒီးတၢ်လၢ ကွၢ်လီၤတၢ်န့ၣ်ဘၣ်နီတမံၤဝဲနၤ, ကွၢ်မိၤ ဖဲဖိဒိၣ်ဖိၣ်ဃဲတၢ် ကရီတံၢ်လီၤဝဲဒၣ်ကျိနီၤ, ကရီတံၢ်လီၤကျိလီၤဒုးတၢ် ဂုၢ်ဖးဒိၣ်ဝဲန့ၣ် အဝဲကကၠီၤထီၣ်ခိၣ်လီၤဒ်နၤဧၢ, ခးဝဲဒၣ်တၢ်ဘၣ်နီတမံၤဘၣ်ဒၣ်, ကကၠီၤထီၣ်ခိၣ်ဘျီဒုးတၢ် ကကၠီၤခိၣ်ထီၣ်ခိၣ်န့ၣ် ထီနီတမံၤအီၤ သုဝဲအိၣ်သ့ၣ်ခံဒံးတဲဝဲဒၣ် ဝဲဒုးဘၣ်သဲးလၢ ကျိချံလၢ ဖုဘၣ်ခိၣ်ဟ့ၣ်ယၤတဖျၢၣ် ကခးပယၤတဖျၢၣ် ဆိကမိၣ်ဝဲ, ဘျီခဲန့ၣ် ဝဲတ့ၢ်နုာ်ခိသူၣ်ဝဲကျိချံတၢ်န့ၣ် တဲပြံဒံဖိလီၤ တမ့ၢ်လၢဖးဒိၣ်ဖးထီနီၤ, တ့ၢ်နုာ်ဘျီဒုးတၢ် အဝဲရိးထီၣ်ဝဲဒၣ် ထါန့ၣ်နီၤ, ဒ်သိးဒီး ဖုဘၣ်ခိၣ်ဟ့ၣ်လီၤန့ၣ် ဝဲရိးထီၣ်ဝဲဒၣ်ဝံၤဘျီဒုး ဝဲကွၢ်ထီၣ်ဒီးခိၣ်သၣ်ဃံဒီးခိၣ်သၣ်ဃံန့ၣ် အဝဲခွဲးထီၣ်တၢ်အီၤလၢ တၢ်လၢပှၢ်ညီနခးကျိသီၣ်တပျီၤရးမးနီၤ, လၢဂုၢ်ဖးဒိၣ်န့ၣ် ပှၤခိၣ်လီၤတီၢ်ယၤဘြၤအိၣ် ပန့ၣ်ဒီးပှၢ်မဲာ်ကဆှၣ်ဝဲတဲထံလီၤန့ၣ်, အမဲာ်န့ၣ်လီၤကဆှၣ်ဝဲဒၣ်သ့ၣ်ထူၣ်န့ၣ် ရၤသ့ၣ်ထူၣ်န့ၣ် ဟူးဒီးထူၣ်ဝဲတဲဝဲ, မ့ၢ်တတီၤသူၣ်ပာ်သးဝဲသ့ၣ်ထူၣ်န့ၣ် ဘၣ်ဘၣ်ဝဲ အိၣ်ဝဲလီၤတဲာ်ကဒီးသ့ၣ်သ့လီၤနီၤ ဘျီဒီးဝဲထိၣ်လီၤဆှၣ်သးရၤလီၤဒီး အဝဲဘျိၣ်ဒုးအီၤလီၤမၢ်ပ့ၤ, ဘျိၣ်လီၤမၢ်ပ့ၤလီၤဒီး တဲအကျိၤန့ၣ်အိၣ်ညီကျိလၢအံၤနီၤ, ကွၢ်ဝဲအိၣ် အိၣ်အိၣ်အိၣ်ယဲလီၤန့ၣ် မုၢ်ဟါတၢ်ခံး, မုၢ်ဟါတၢ်ခံးတၢ်, မုၢ်နၤန့ၣ် တနၢ်ဟူတၢ်သီၣ် တနၢ်တၢ်သဲဘၣ်စ့, အိၣ်အိၣ်လၢ မုၢ်ဝါပှဲၤထီၣ်န့ၣ် မုၢ်ဝါပှဲၤထီၣ်မုၢ်ဝါတုၤန့ၣ်တဲဒၣ် မုၢ်ဝါပှဲၤထီၣ်မုၢ်ဝါတုၤန့ၣ် အိၣ်လၢဝဲကစံၣ်လီၤယလီၤန့ၣ်နီၤ, ဝဲကစံၣ်လီၤတၢ်, ဝဲထံၣ်ဝဲဒၣ် ပှၤပိာ်မုၣ်ဖိဟဲလီၤဒၢအီၤဝဲဒၣ်ထံခံဂၤနီၤ, တဲဒၣ်ထံတချၢန့ၣ် မုၢ်ဟါလီၤန့ၣ် ဒ်သိးဂုၢ်ဖးဒိၣ်ဝဲန့ၣ် နကွၢ်န့ၣ် အီၣ်လၢာ်ကၠီၣ်နီၤ, မုၢ်ဝါထီၣ်လီၤန့ၣ် နကွၢ်အိၣ်ဒီးပှဲၤလီၢ်လီၢ်လီၤနီၤ, ဒ်သိးဒီးတၢ်ပိာ်မုၣ်ဖိခံဂၤန့ၣ် ဟဲလီၤဒၢအီၤထံန့ၣ် တဲဝဲဒၣ် အကူဝဲဒၣ်နံၣ်ကညီဆ့ကညီ ကကနးနးလီၤနီၤ, ပှၤဒ်သိးဒီးဖိၣ်ဃဲန့ၣ် ကွၢ်ဃီၤဝဲဒၣ် ဖါတံၢ်မိၤဆိပခးအီၤထံဧါ, ခးဘူၣ်ဧါန့ၣ် တဝဲကညီလီၤန့ၣ်တဲဝဲ, ခးဘူၣ်ဘူၣ်ဒီးသးကခးလီၤတဲဝဲဒၣ်, ဖိဒိၣ်ဖိၣ်ဃဲဧၢ, နခးကြီတဂ့ၤသု တဲဝဲဒၣ်. ခးကြီတဂ့ၤဒီး ဖဲခးတၢ်ဒီး ပခးက့ၤဝဲဒီး ဖိၣ်ဃဲန့ၣ် အဝဲနီၣ်မးအီၤ တၢ်ယဖံတဲယၤ တၢ်လိၣ်ဃၣ်ဖးဒိၣ်ပူၤန့ၣ် လိၣ်လိၣ်နမ့ၢ်ထံၣ်ဘၣ်ဖုး ဘီၣ်သိၣ်မ့ၢ်ဂ့ၤ ဘီၣ်ပုၢ်မ့ၢ်ဂ့ၤ ပှၤကူပှၤကညီမ့ၢ်ဂ့ၤ လိၣ်လိၣ်နကခးန့ၣ် ဘၣ်ပာ်လီၤကျိဝံၤမးနီၤ. ဖိၣ်ဃဲန့ၣ်ပာ်လီၤကျိနီၤ. ဖိၣ်ဃဲပာ်လီၤကျိလီၤဒီး ဖိၣ်ဃဲကွၢ်အီၤပှၤဘီၣ်သိၣ်မုၢ်နီၤ တၢ်ခံဒုနီၤ ဘီၣ်သိၣ်လီၤလဲၣ်ဒီးနီၤ ဘီၣ်သိၣ်မိၢ်ပှၢ်ခံဒုမုၢ်ကွၢ်ဝဲ. အန့ၣ်ဒီးဖိဒိၣ်ဖိၣ်ဃဲန့ၣ် ဖီၣ်ဒီးကျိလၢကွၢ်ဝဲဒၣ်မုၣ်ကနီၤဖိနီၤ ဒိၣ်တၢ်ဒုးဂ့ၤမးနီၤ. ဝဲဒုးယၤလီၤ ဖါတံၢ်စီၤပၤ ဟ့ၣ်ဖါတံၢ်မိၤဆိ ယယါနၤတဒု ယကယါတဒု. ပှၤမိၤဆိဒီးယါတဘူၣ်ဘၣ် ယတယါဘၣ် တဲဖိဒိၣ်ဖိၣ်ဃဲယါနၤန့ၣ်, သးဝဲဒုးသးယါလီၤတဲဝဲ. လီၤညါခဲန့ၣ် ဖိၣ်ဃဲန့ၣ် ရူးလီၤကျိလီၤရူးလီၤကျိန့ၣ် ဒၣ်လၢန့ၣ် ပှၤဘီၣ်သိၣ်န့ၣ် ကၢသးတဒုပြီ, ကိးပသူထီၣ် မတၤတဂၤလဲၣ် ခးယၤတဂၤ လီၤခဲန့ၣ် ရ့ဝဲန့ၣ်သံ သံလီၤဒုးတၢ်ဝဲအိၣ်ထီၣ်တဒုန့ၣ် တဲဝဲ မတၤတဂၤလဲၣ် ခးယသကိးတဂၤဒီး မ့ၢ်အိၣ်ထံခံအိၣ်ထံဘိဖဲလဲၣ် ပှၤတဂၤဒီး တသ့ၣ်ညါပှၤလဲၣ် ဒီးပဟဲလီၤဒၢၣ်အီထံ ဒီးပမိၣ်သးအီထံတၢ် ပဟဲလီၤဒၢၣ်အီထံဒီး ဘၣ်ခးညီပှၤဒီး ကျိဘိသ့ၣ်နၤ, ဖိၣ်ဃဲအီၤဒုးကရီတ့ၢ်လီၤကျိလံ, ကရီတ့ၢ်လီၤကျိန့ၣ် တ့ၢ်လီၤကျိတ့ၢ်လီၤကျိ ဝဲတဲဖါတံၢ်မိၤဆိခးဒီး, ဖါတံၢ်မိၤဆိတဲယခးတဘူၣ်ဘၣ် ဖိဒိၣ်ဖိၣ်ဃဲခးနၤန့ၣ်, ဖါတံၢ်မိၤဆိနဟးဂီၤသံယၤခးဃီခးဃီ, ခွဲးတံၢ်အီၤ ဖါတံၢ်မိၤဆိဒီးတခးဘၣ်နၤ ဘျီန့ၣ် ဖိၣ်ဃဲတၢ် ဖိၣ်ဃဲတ့ၢ်လီၤကျိဝံၤလီၤဒီး ဖိၣ်ဃဲဂီၤကျိနီၤ ဖိၣ်ဃဲခးလီၤထံၣ်အတၢ် ဘျီ ဒီးတၢ်ဒုးန့ၣ်ကိးကဲလိနၤ, နခဲန့ၣ် တပျၢ်ဖိလီၤဒုး ဒ်သိးဒီးမဲာ်ဘံၣ်ဖျးန့ၣ်လီၤတဲဝဲ, ဒ်သိးဒီးမဲာ်ဘံၣ်ဖျးန့ၣ် တတီၤသူၣ်ပာ်သးဝဲန့ၣ်, ကွၢ်လီၤဒုး ဘီၣ်သိၣ်ခံဒုကံၢ်ဃ့ဒ့မး ဘီၣ်သိၣ်ခံဒုကံၢ်ဃ့ဒ့မး, ဖိဒိၣ်ဖိၣ်ဃဲ, တၢ်န့ၣ်တမ့ၢ်ပှၤကညီနၤနီၤ, ပှၤကညီမ့ၢ်ဝဲလဲၣ်, နဖါတံၢ်မိၤဆိနၤ, နဟးဘၣ်ပှၢ်ဖိပှၢ်ပူၤဘၣ်ဝဲဒီး ပှၤတသိၣ်လိသီလိနၤနီတဘျီဘၣ်, အိၣ်ဒီးတၢ်တနီၣ်ဟူဘၣ်နီတဘျီဘၣ်ဒီးတၢ်ဂ့ၢ်တၢ်ကျိၤတဒူၣ်အံၤ, မ့ၢ်တနီၣ်ဟူဘၣ်နီတဘျီတဂ့ၤလံ တဲဝဲဒၣ်, သးဝဲဒၣ်န့ၣ်, သးန့ၢ်ဝဲဒၣ်တၢ်ဖံးလိမၤလိတမံၤမး အံၤ ဘၣ်သ့ၣ်ညါဘီၣ်သိၣ်, ဘီၣ်သိၣ်တဲတၢ်ဒ်သိးဒီးပှၢ်ဖးဒိၣ်မးန့ၣ်, အဝဲဆီတလဲတၢ်န့ၣ်, တနၤန့ၣ်သ့တဲဝဲဒၣ်, တၢ်ဒ်သိးနဟဲလၢပှၤကီၢ်, နဟဲလၢပှၤတၢ်လီၢ်, ဒ်သိးဒီး နကၠိမဲာ်ကၠါ နကမီၤမဲာ်ကၠါန့ၣ် နကွၢ်တၢ်န့ၣ်, အဝဲဆီတလဲနၤသ့ညီ တဲဝဲဒၣ်, အဝဲပျီမဲာ်ချံသ့မး, တၢ်လၢတၢ်ဒူတၢ်ကိး, ဒ်သိးဒီးထီခိၣ်ဆူၣ်ပ့ၤဆူၣ်ကီၢ်ဆူၣ်ထံဆူၣ်ကီၢ်ဆူၣ်န့ၣ်, အဝဲဆီတလဲမဲာ်ချံသ့ ဆီတလဲနသးအီၤဒီးသ့ တဘျီခဲန့ၣ် အိၣ်ဒီးတပျၢ်ဖိနီၤ လၢမုၢ်ထီၣ်လၢ 8 နၣ်ရံၣ် 8 နၣ်ရံၣ်ဘျဲၣ်လီၤဒုး ပှၤတထံၣ်လၢၤဘၣ်ဘၣ်နီၤ, တထံၣ်ဘၣ်လီၤဒုးတၢ် စံၣ်လီၤလံ, ဒီးတကိးခံဂၤနီၤ စံၣ်လီၤလီၤဒုး စံၣ်လီၤ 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 စံၣ်လီၤတုၤလီၤဒုးတၢ် လဲၤကွၢ်ဒီးဘီၣ်သိၣ်ခံဒုးတၢ်ပရံဘီၣ်သိၣ်မးနၤ, ကွၢ်ဒုးဒ်သိးမုၣ်ကနီၤဖိလီၤဒီး တၢ်ထုးန့ၢ်လွဲန့ၢ်နၤ တၢ်ဝဲ တဘျီညါခဲန့ၣ်တၢ် အဝဲကိးတဲာ်ဝဲဒၣ်စုထူၣ်ခီၣ်ထူၣ်လီၤဒီး ကွံာ်လီၤဝဲဒၣ်လၢတၢ်ဖီလာ်ပၤနီၤ, ကွံာ်ဝဲတၢ်ဖီလာ်ပၤလီၤဒီး ကျီဘၢဝဲဒၣ်ဃဲ, ကျီဘၢဝဲဒၣ်ဝံၤလီၤဒီးတၢ် ဝဲတဲဒၣ်ဖါတံၢ်မိၤဆိကဲ, ဖီအီၣ်မ့ၤခီ ဖီအီၣ်မ့ၤခီ, ကရီဖီထီၣ်မ့ၤ, ဖါတံၢ်မိၤဆိဒီးကရီဖီထီၣ်မ့ၤန့ၣ်, ကရီဖီထီၣ်မ့ၤလီၤဒီး ဖီမ့ၤအီၣ်ဒီးမ့ၤလီၤ အီၣ်တၢ်အီၣ်ဒုးတအိၣ်နီတမံၤဘၣ်, တ့ဝဲဒၣ်တချုးနီတမံၤဘၣ်, ကဲ, တဲဝဲအီၣ်မ့ၤဒုးဝံၤလံ, ဘၣ်ဃးလၢတၢ်ကျိၤတဘိပကပျၢ်ဒ်တဲ, ဂုၢ်ဖးဒိၣ်ကျိၤအံၤ ဘျီန့ၣ် ပျၢ် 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 ပျၢ်ဝဲဒၣ်ဒီး ပှၢ်ဂုၢ်ဖးဒိၣ်န့ၣ် တဲဝဲဒၣ်, က့ၤဘျီတၢ်န့ၣ်နၤ က့ၤဘျီန့ၣ် တဲဝဲသ့ၣ်ပျိဝၣ်ပျိဘၣ်ဃးဒီးသ့ၣ်ထဲကံၣ်ဒုၣ်ထဲခီၣ်ဒုၣ်ဒုး လူၤပာ်အံၤန့ၣ်နီၤ, တၢ်ပရံဝဲဒၣ် ဘျီန့ၣ် ဝဲပျၢ် ပျၢ် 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 ပှၤတၢ်ခိၣ်က့ၤလူၤကျီလိဝဲဒီးလ့ဖးဒိၣ်န့ၣ်နီၤ, sorry နီၤ, အတၢ်က့ၤလူၤလိဝဲဒီးလ့ဖးဒိၣ်လၢန့ၣ်, ဒီးက့ၤလူၤလီၤဒီးဝဲပျၢ်တ့ၢ်တ့ၢ်လီၤ, ပျၢ်နာ်က့ဒုး ဒီးကျိဒုး တ့ၢ်တ့ၢ်ဃာ်ဃ့ဃ့မးမးလီၤ, ပျၢ် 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 ပှၤလဲၤတုၤဖဲလ့ခီၣ်ထံးလီၤ, ကွၢ်လ့ပူၤတဆူတၢ်အံၣ်ဃီဒီး လီၤဝါ နုာ်လ့ဝံၤလီၤ, ပှၤလ့ပူၤတဆူန့ၣ် တဲဝဲတၢ်အံၣ်လ့ဘၣ်, ကွၢ်ဃီဒီးတၢ်ခံးတ့ၢ် ကနၣ်မးကမၤညါလဲၣ်နၤ တဲဖါတံၢ်မိၤဆိ, ဝါ, ဖါတံၢ်မိၤဆိတဲဝဲဘူၣ်နၤ, အဟါဘူၣ်တဘူၣ်ဒီးဝါလီၤတဲဝဲ, ယၤဒ်ယကဝါ တ တဘျီညါခဲန့ၣ်တၢ် ဖိဒိၣ်ဖိၣ်ဃဲန့ၣ်ဝးလီၤဝဲဒၣ်န့ၣ်နီၤ, ဝးလီၤဒီး မိၤဆိဒုးပှၤ လဲၤဖၠၣ်တခ့ဘိဧါ ဖိဒိၣ်ဖိၣ်ဃဲ, ဒီးမ့ၢ်တဘူၣ်ဘၣ်အိၣ်ခိးသးဖဲဒုး, ယအိၣ်တဂၤအိၣ်တဘူၣ်ယဲဒီး တဲဝဲ, နကဲပိာ်ခွါနလီၤမိၢ်သံန့ၣ်တဂ့ၤ ဖါတံၢ်မိၤဆိ, အလီၤမိၢ်ခွါ ပှၤအဝဲလဲၤစံၣ်ဖၠၣ်ဖိၣ်ဃဲခံနီၤ, လဲၤစံၣ်ဖၠၣ်ဖိၣ်ဃဲခံလီၤဒီး ဖိၣ်ဃဲန့ၣ် လဲၤဝဲသၣ်ခံကျါနီၤ, လဲၤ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 တဲတုၤလၢညါတတီၤန့ၣ်, တၢ်ကအိးထီၣ်ဝဲဒၣ်ဒ်သိးနမုၢ်ဆါခီလီၤတဲလၢန့ၣ်တီၤန့ၣ် ဘျီန့ၣ် ဖိၣ်ဃဲလဲၤ လဲၤလဲၤလဲၤတၢ်ထံၣ်ဝဲလၢ ပှၤဖုပှၢ်တဂၤနီၤ, ပှၤဖုပှၢ်သးပှၢ်တဂၤခိၣ်ဘၣ်လံ အမဲာ်ချံန့ၣ်အိၣ်ဝဲဒၣ် အဂီၤတတိၣ်အလါတတိၣ်နီၤ, ခိၣ်သၣ်ခံကဒိန့ၣ်အိၣ်နၤနၢတဘိနီၤ, ပှၤ ဒ်သိးဒီးမိၤဆိန့ၣ်ထံၣ်အီၤဒီး ထံၣ်ဃီဒီးဖါတံၢ်သးပှၢ်န့ၣ် တၢ်တဲအီၤမ့ၢ်ဘၣ်ဖိဒိၣ်ခွါ, ဖုလံၤ တၢ်ကိးဖုလံၤ, ဖုလံၤ နဟဲလၢနဟဲမၤမလီၤ, ဒီးတၢ်ဟဲမၤနီတမံၤဘၣ်, ဒီးတၢ်ဟဲအိၣ်တကိးနၤ, ဒီးမ့ၢ် ဒီး တၢ်တဟဲဘၣ်နီၢ်ခဲ ဟဲဘၣ်နီၢ်ခီၣ်ဘၣ် တၢ်လီၢ်တၢ်ကျဲကျါဒီး ဆိကမိၣ်သးထံၣ်လၢလ့မိၤဆိဒီး တၢ်ကွၢ်ဒီးပှၤခီၣ်လီၢ်ဟးယဲ, တၢ်ဆိကမိၣ်သးဟဲနုာ်ကွၢ်ဘၣ်မးပှၤအိၣ်ဂၤဂၤ, တၢ်ဟဲနုာ်အိၣ်နၤအံၤ နဟဲလၢသးအိၣ်ဒီး နတၢ်ဂ့ၢ်တၢ်ကျိၤလၢသးသ့ၣ်ညါနၢ်ပၢၢ်ဒီးလၢာ်လံ တဲဝဲ, အခါအံၤဒီး ဘၣ်ဃးလၢပှၤမၤဘၣ်ဒိသးမဟါန့ၣ် နၤတမ့ၢ်ဧါ ဝဲကဝဲ, ဖဲလဲၣ်ဟီလဲၣ် ဖိၣ်ဃဲတဲအီၤ ပှၤမၤဘၣ်ဒိ နၤန့ၣ် ပှၤမၤဘၣ်ဒိယၤမဟါန့ၣ် တဲဝဲဒၣ်, အအံၤန့ၣ်လၢ တၢ်ထံကမျၢၢ်တဖျၢၣ်န့ၣ်, ဒီးထံကမျၢၢ်လၢန့ၣ် လၢခံလၢညါန့ၣ် သးဟဲအီမးမးလီၤဒီး ပှၤတအိၣ်မၤဒၢၣ်မၤလီၢ်သးနီတဘျီဒီး, အအံၤဒီးတၢ်လဲၤအီတၢ် ပှၤမၤဒၢၣ်မၤလီၢ်သးလၢတၢ်သးတမုာ်ဝဲတဲဝဲ, ပှၤတဂၤဒီးသးဆိကမိၣ်ဒီးကဘၣ်မ့ၢ်သုခံဂၤအံၤလီၤ. ခီဒုးနတၢ်ဆိကမိၣ်မ့ၢ်တကမၣ်ဒီးသးနီၢ်ကီၢ်လီၤ တဲဝဲဒၣ်, ဘၣ်မနုၤလဲၣ်လၢသးဟဲလီၤန့ၣ် တဲဝဲဒၣ်လၢညါတဘျီ, ဒီးနဟဲလီၤန့ၣ် ပဟဲလၢနတၢ်လီၢ် ပဟဲလၢနတၢ်ကျဲဒီး, ဒီးတခီတဘျီ ပဟဲဒီး ပတသ့ၣ်ညါတၢ်လီၢ်တၢ်ကျဲဘၣ် နတဲဘၣ်ပှၤအံၤမး, နဟဲလီၤတၢ် နဟဲဒီးနဟဲလၢ တမ့ၢ်လၢနဟဲက့ၤဟဲပှၤ နဟဲဒၣ်ဒီး တၢ်ခံးကျါန့ၣ်ဒ်သိး နဟဲလီၤပျုၤ နဟဲလီၤဖုးမးဒီး ပဝဲဒုး ပယွဲဒၣ်ဝဲလဲၣ် တၢ်ပကၠီၤကျိလီၤ ပခးတၢ်လီၤ နတဲဝဲ, နသုကၠီၤကျိ နသုခးတၢ် နသုတၢ်ပာ်ကဲတအိၣ်ဘၣ် နသုခံဂၤ, နသုတၢ်ပာ်ကဲတအိၣ်ဘၣ် နဟဲလၢယလီၢ်ယကျဲခါဒီး ယတပျဲက့ၤထီၣ်နၤလၢၤဘၣ် ဖါတံၢ်သးပှၢ်တဂၤတဲအီၤ ဖိၣ်ဃဲန့ၣ်တဲအီၤ, တၢ်ဂ့ၢ်ကီတအိၣ်ဘၣ် နပျဲက့ၤထီၣ်ယၤမနုၤက့ဒုး, တၢ်ဝဲဒုး, သးမ့ၢ်မိၣ်သးက့ၤထီၣ်တူၢ်တူၢ်ဒုး သးက့ၤထီၣ်သ့ တဘၣ်ကိၢ်ဘၣ်လၢသးဂီၢ်န့ၣ်, ဟဲနၤ နဟဲလၢယတၢ်လီၢ်တၢ်ကျဲလံ, နဟဲအိၣ်တၢ်လီၢ်တလီၢ်အံၤဒ်သိးလၢ နဟဲအိၣ်လၢဆိပူၤလံနီၤ နဘၣ်သူၣ်ယၤဘၣ်သီယၤ နဘၣ်သူၣ်ဂဲၤဖးခူလၢာ်တဂ့ၤ, ဖုသးပှၢ်န့ၣ်တဲအီၤ, တၢ်လီၢ်ဝဲန့ၣ် ယၤန့ၣ် ယအိၣ်အဒိၣ်ကတၢၢ်ယၤလီၤ ယမ့ၢ်တဲဝံၤန့ၣ် ပှၤဝံၤကိးဂၤဒဲးလီၤ, အခါန့ၣ် ယမ့ၢ်မၢလ့ဖျၢၣ်လီၤပှီၤန့ၣ် လ့လီၤပှီၤလီၤ တလိၣ်ဘၣ် တဲဝဲဒၣ် ယဟဲလၢနတၢ်လီၢ်တၢ်ကျဲဒုးမ့ၢ်လံ, နာ်က့မ့ၢ်မၢလ့လီၤပှီၤ လၢလီၤပှီၤလ့လီၤပှီၤဒုးမ့ၢ်လံ, လိၣ်လိၣ်လၢယဟဲဒုး ယဃ့တၢ်ခွဲးတၢ်ယာ် လၢနၤမုၢ်နီၢ်ယလီၤ, လၢယဟဲနုာ်လီၤန့ၣ် ယဃ့တၢ်ခွဲးတၢ်ယာ်, ယဟဲဒီးတုၤဒီးလၢထံကမျၢၢ်လၢခီၣ်ထံးလိၤလိၤယအီထံန့ၣ် ယဃ့တၢ်ခွဲးတၢ်ယာ်, မ့မ့ၢ်ပှၤကညီလၢအဂ့ၤန့ၣ် ဒုးနဲၣ်ယၤလၢအဂ့ၤ, မ့မ့ၢ်တၢ်အၢဒီးဒုးနဲၣ်ယၤလၢအၢ, မ့ၢ်တၢ်ဂ့ၤဒီးဒုးနဲၣ်ယၤလၢအဂ့ၤ, ယဃ့နၤတၢ်ခွဲးတၢ်ယာ်ဒီး နတနၢ်ဟူသ့ၣ်ညါယၤ, ယနၢ်ဟူဒီးယနၢ်ဟူ ယသ့ၣ်ညါဒီးယသ့ၣ်ညါ, နမ့ၢ်နၢ်ဟူ နမ့ၢ်သ့ၣ်ညါဒီးအဝဲန့ၣ် နမ့မ့ၢ်လၢနတၢ်ဃုထၢမ့ၢ်တအိၣ်ဘၣ်ဒီး နမ့ၢ်မၤယၤလၢအၢဒီးယကမၤနၤလၢအၢ, နမ့ၢ်မၤယၤလၢအဂ့ၤဒီးယကမၤနၤလၢအဂ့ၤလီၤ တဲဝဲ, တုၤမ့ၢ်လၢယဟဲလၢနအိၣ်မလီၤဒီး ယဟဲဃုလိာ်သးဒီးနၤလီၤ, ယဟဲဃုထံၣ်လိာ်သးဒီးနၤဘၣ်လီၤ, ယအဲၣ်ဒိးတဲနၤ, တမ့ၢ်လၢယကနီၣ်ဆိခံဒီးယတနီၣ်ဆိဘၣ်, နမိၣ်သးမၤလီၤပှီၤမနုၤလဲၣ်, မၤလီၤပှီၤ မိၣ်သးမၤလီၤပှီၤလၢ မၤလီၤပှီၤလၢ မၤလီၤပှီၤဟီၣ်ခိၣ်ဒီဘ့ၣ်မးသး အမၤခါဘူးဒံး တဲဝဲ မ့ၢ်ဝဲလဲၣ်နီၤ ဖိဒိၣ်တဲ နဟဲလီၤတၢ်န့ၣ်အိၣ်လၢယစုညါသးပူၤလံ ယမ့ၢ်တၢ်ပ့ၢ်ဃာ်ဒီးနကဘၢ, ယမ့ၢ်ပျၢ်ဝဲဒီးနကဟးထီၣ်ကဒါက့ၤ, နၤဒုးနနာ်လီၤမးသးတဘၢဘၢဒီးမ့ၢ်ဝဲလဲၣ်, ယနာ်လီၤသးဒ်တမ့ၢ်ဘၣ်တဲဖါတံၢ်, တနာ်မ့ၢ်က့ၤဒီးယဃ့ဝံသးစူၤနၤယလီၤ, မ့ၢ်နမ့ၢ်မၤယၤနီၢ်ကီၢ်ဒီးယမၤနၤနီၢ်ကီၢ်ယလီၤ, ယၤနာ်က့တၢ်ဃုထၢတအိၣ်ဘၣ်တဲဝဲ တဘျီညါခဲန့ၣ် ကဲဖါတံၢ်မိၤဆိတဲဝဲ, တဲတၢ်ဒီးနၤထံၣ်, ဘျီန့ၣ် ဖါတံၢ်မိၤဆိတဲအီၤမ့ၢ် ဖါတံၢ်, ဒီးဖုသးပှၢ် ပဟဲဒီးနအိၣ်ဒီး ဖိဒိၣ်တဂၤဒီးဃ့တၢ်ဝံသးစူၤလၢနၤမုၢ်နီၤ, ဘျီညါခဲန့ၣ် ဒ်သိးဒီးဖိဒိၣ်ဖိၣ်ဃဲဒီးဝဲဃၣ်ကပၤသးလီၤဒီး ဝဲတ့ၢ်န့ၢ်ဝဲဒၣ်အကျိချံ လၢဖါတံၢ်ဝါခိၣ်ဟ့ၣ်အီၤန့ၣ်လီၤ. ဝဲတ့ၢ်န့ၢ်ကျိချံဘျီဒီး ဝဲတ့ၢ်န့ၢ်ကျိချံဘျီဒီးတၢ် ဝဲရိးထီၣ်ဝဲဒၣ်န့ၣ် ရိးထီၣ်ဝဲတၢ်ဝံတၢ်ပီလီၤဒီး အဝဲဃၣ်ကဒါသးဒ်သိးဒီး ဖါတံၢ်သးပှၢ်န့ၣ်တထံၣ်ဘၣ်မး, ဖါတံၢ်သးပှၢ်န့ၣ် အတဲနာ်က့နီၢ်ကီၢ်ပူၤန့ၣ် သွံၣ်လီၤဂီၤဂီၤဂီၤလီၤ ဒ်သိးအီၣ်တဘျုးန့ၣ်, အဝဲဘၣ်ဒိလၢဖိၣ်ဃဲခးအီၤန့ၣ်နီၤ, ဘၣ်ဒိလၢန့ၣ်လံဒီး ဘျီန့ၣ် ဖိၣ်ဃဲတ့ၢ်န့ၢ်ဝံၤဘျီဒီး ဖိၣ်ဃဲရိးထီၣ်ဝံၤလီၤတၢ် ဖိၣ်ဃဲဃၣ်ကဒါသးတလးသးလၢအအိၣ်န့ၣ်နီၤ, ဖုတဲဒၣ်, နအီၣ်တဘျုးဒီး နတပှဲၤကွံာ်ဒီး လီၤပျၢ်ဖဲနထးခိၣ်လိၤန့ၣ် နတဂၤနသးပှၢ်န့ၣ် နတသ့ၣ်ညါတၢ်ဘၣ်အၢတၢ်ဘၣ်သီဒ်လဲၣ်. နမၤသိၣ်ယၤ နမၤသီယၤ နဟဲလၢယတၢ်လီၢ်တၢ်ကျဲ, ဟ့ၣ်လ့လီၤပှီၤကွံာ်ခဲလၢာ် တဲဝဲဒၣ်. လ့မုၢ်မိၣ်သးလီၤပှီၤန့ၣ် လီၤပှီၤတဲဝဲ, တလိၣ်ဘၣ်, သးဝဲဒၣ်ဒုး သးဟဲဘူၣ်မးလၢသးသံဘူၣ်လီၤ. သးဟဲထံၣ်အသးဒီး နၤဝံၤလံ ဘၣ်ဃးဒီးနတဲတၢ်တကွဲးနဒိၣ်လၢလီၤမ့ၢ်ယၤ နဒိၣ်လၢလီၤ. ခါဒုးဖျါလၢၤဘၣ်နတၢ်ဂ့ၤတၢ်ဝါနတၢ်ကၠိတၢ်မီၤဒ်ဧါ. တဘျီညါခဲန့ၣ် ပှၤဖုသးပှၢ်န့ၣ် မၢဝဲဒၣ်လ့လီၤပှီၤနီၤ, မၢဝဲဒၣ်လ့လီၤပှီၤန့ၣ် ပှၤလ့လီၤန့ၣ် တဟိးထီၣ်ညီပူၤကရူၢ်ကရူၢ်ယါက့ၤနီၤ, ဟိးထီၣ်ကရူၢ်ကရူၢ်တပျၢ်ဘျီဒီး လ့လီၤန့ၣ် အိၣ်ဂၢၢ်ဒီးဝဲဒၣ်နီၤ, အိၣ်ဂၢၢ်လီၤဒီး ပှၤဖုသးပှၢ်န့ၣ် ကဲ လၢၢ်လီၤပှီၤ, လ့လီၤပှီၤခဲလၢာ် လီၤစူးသံဂၤခံဂၤအံၤ, ပှၤလၢၢ်န့ၣ်လ့န့ၣ် ဟိးန့ၢ်ဃးဃ့ၢ်ညီဒီညါညါ ဟိးထီၣ်ဝဲဒီဟီၣ်ခိၣ်ဒီဖျၢၣ်လ့ဒီဖျၢၣ်န့ၣ်, ဟိးဆဲးဆူညါန့ၣ်သးတပှၤဂုၤဘုန့ၣ် တဲဝဲဒၣ်, ဟိးညီတပျၢ်န့ၣ် ပှၤမိၢ်ဆိဒီးဖါတံၢ်ဖိဒိၣ်ဖိၣ်ဃဲန့ၣ် ဘူၣ်ကရံးကွံာ် ဘူၣ်ကရံးကွံာ်ညီက့ၤနီၤ ဘျီန့ၣ် ဘူၣ်ကရံးကွံာ် ဘူၣ်ကရံးကွံာ်လီၤဒုးတၢ် ဘၣ်ဃးဒီးလၢ ဖါတံၢ်သးပှၢ်နီၤ ဖုသးပှၢ်န့ၣ် ကိးထီၣ်ခိၣ်, ခိၣ်ဒ်န့ၣ် သွံၣ်လီၤတဲာ်ဖီ, ဖီ ခံလိၣ်သၢလိၣ်လီၤဒုး တဲဝဲဒၣ်မ့ၢ် နသုခံဂၤဒုး မ့ၢ်တၢ်နသုတၢ်ကၠိတၢ်ကမီၤဒုး ဖးဒိၣ်ညါခဲ, တဲဒၣ် မ့ၢ်တၢ်တုၤလၢပှၤကညီဟဲနုာ်လီၤတၢ်အိၣ်အံၤန့ၣ် လၢခံလၢညါဒုး တက့ၤထီၣ်ဘၣ်လၢခိနီတဂၤလၢၤဘၣ်, သးတပျဲက့ၤနီတဂၤလၢၤဘၣ်. ပှၤကညီဒုးဟဲတတုၤဒုးတကြီကြီဘၣ်တဲဝဲ, ဟဲတုၤဖဲထံချၢးဘျီန့ၣ် အါတက့ၢ်လၢ တက့ၤဘၣ်ဘၣ်. ဖိၣ်ဃဲတဲအီၤ အါတက့ၢ်လၢတက့ၤဘၣ်ဘၣ်ဒုးမ့ၢ်လီၤ တၢ်ဃီလီၤ သးသ့ၣ်ညါလံ. တုၤမ့ၢ်လၢသးဟဲဘၣ်လၢနအိၣ်လၢသးသ့ၣ်ညါတၢ်ဂ့ၢ်တၢ်ကျိၤဝဲအံၤဒုး ဘၣ်ဃးလၢနၤန့ၣ် တမ့ၢ်လၢပှၤကညီလၢအဂ့ၤ ပှၤကညီလၢအဝါဘၣ်. မ့ၢ်တၢ်လၢပှၤအၢဖိပှၤသီဖိနီတဂၤညါ မ့မ့ၢ်နၤဒုး မ့မ့ၢ်တၢ်မံၤမံၤဒုး နသံကွံာ်ဘၣ်လံ နတအိၣ်မူအိၣ်ဂဲၤလၢၤဘၣ်, နအိၣ်မူလၢၤဘၣ်. ခီဖျိလၢနသိၣ်ဖိသိၣ်လံၤတသ့ဘၣ်, နသးပှၢ် နပှၢ်သ့ၣ် နပှၢ်ဝၣ် နပှၢ်ဂိၤ နပှၢ်ဂီၤလီၤ. တမ့ၢ်လၢနကျၢၤထံကျၢၤခိၣ်နီတမံၤဘၣ် ပှၤကညီနၤအံၤ ကိးကစၢ်န့ၣ်နီၤ တဲအီၤ ဒ်သိးဒီးဖုသးပှၢ်ဂၤန့ၣ် တဲအီၤ မ့ၢ်လီၤ ဖိဒိၣ်, ဒ်သိးဒီးနၤဒုး နတၢ်ကၠိတၢ်ကမီၤအိၣ်ဘၣ်ဖုးတစဲးဖိဒီး နပာ်ဒိၣ်နပာ်ထီလီၤနသး, ယပာ်ဒိၣ်ပာ်ထီလီၤယသးဒုး တမ့ၢ်ယဘၣ်တဲဝဲ, လိၤလိၤယခဲဒုး ယဃ့နၤတၢ်ခွဲးတၢ်ယာ်, ဒီးနကဘၣ်ဟ့ၣ်ယၤတၢ်ခွဲးတၢ်ယာ် ဒီးနကဘၣ်ရ့လိာ်သး နကဘၣ်မုာ်လိာ်သးဒီးယၤ နဘၣ်ရ့လိာ်သးဒီးယၤ, အအံၤနဟဲတဂီၤ ယဟဲတဂီၤလၢ နမၤယၤလၢတၢ်သူၣ်ထီၣ်တၢ်သးဟ့လၢ တၢ်အၢတၢ်သီလဲၤလဲၤလီၤ နတၢ်သိၣ်ယၤလၢအဂ့ၤနီတထံၣ်ဒီး အခါဒုးနၤဒုး တမ့ၢ်လၢယဘၣ်မၤနၤလီၤတဲ လၢမဟါတထံၣ်န့ၣ် အစုၣ်မ့ၢ်ထီၣ်န့ၣ် နကဘၣ်ရ့ဒီနံၤလီၤ. ဘျီန့ၣ် ကၠီဖိၣ်ဃဲန့ၣ် ဘျံးခိၣ်ဟးက့ၤထီၣ်လီၤနီၤ. ဒီးဘျံးခိၣ်ဟးက့ၤတကုာ်န့ၣ် ဖါတံၢ်သးပှၢ်န့ၣ် ကိးထီၣ်အၢလၢန့ၣ် ခိၣ်သၣ်ဃံလီၤတီၢ်လီၤနီၤ. ခိၣ်သၣ်ဃံလီၤတီၢ်လီၤဒုး သံ, သံလီၤဒုးတၢ် မိၤဆိဒီး ဖါတံၢ်မိၤဆိဒီးဖိဒိၣ်ဖိၣ်ဃဲလဲၤကွၢ်နီၤ. လဲၤဃီၤကွၢ်သးပှၢ် ဖါတံၢ်သးပှၢ်ယမဲာ်ချံခံတိၢ်ဒုး ကဘၣ်ဂ့ၤတၢ်တမံၤမ့ၢ်နၤ. ဘျီညါခဲန့ၣ် ဝဲခွးဒီးနမဲာ်ချံခံတိၢ်နၤ ဂီၤတတိၢ်လါတတိၢ် အနၢတဘိန့ၣ် မၤန့ၢ်ဝဲဒၣ်နီၤ. ဘျီညါခဲန့ၣ် မၤန့ၢ်ဝဲဒၣ်ဘျီဒုး တ့န့ၢ်ဝဲလၢထီၣ်ပူၤန့ၣ်ဃဲနီၤ. တ့န့ၢ်ဝဲလၢထီၣ်ဘျီဒုးတၢ် ဟးက့ၤကိးလီၤကါလီၤကဝဲဒၣ်အဘီၣ်သိၣ်ခံဒုန့ၣ်ဒီး ဟးက့ၤကိးလီၤ ဟးက့ၤကါလီၤဘျီဒုးတၢ် ကိးလီၤကါလီၤဘျီဒုး သၣ်ဃ့ထီၣ် သၣ်ဃ့ထီၣ်ဘျီဒုး မုၢ်ဟါနီၤ မုၢ်ဟါလီၤဝဲအိၣ် အိၣ်ဝဲဒၣ်ဖဲန့ၣ်နီၤ တဲဝဲတၢ်ပျၢ်ဘီနီၤနီၤ ပှၤဘၣ်တဲနီၤနီၤ ဘၣ်ဃးလၢ ဒၣ် ဖိဒိၣ်ခွံၣ်ဘဲဒီးဖါတံၢ်မိၤဆိ, ဖိဒိၣ်ခွံၣ်ဘဲဒီးဖါတံၢ်မိၤဆိနီၤ, ဒီးတၢ်ဆၢကတီၢ်ဒီးဝဲထီၣ်ဒီးတလၢလီၤန့ၣ်နီၤ ပကပာ်မတုၤဒီးဖဲန့ၣ်နီၤ ဘၣ်ဃးနီၣ်ဂံၢ်ခံနီၤနီၤ နီၣ်ဂံၢ်ခံဒီးပကပာ်မတုၤဒီးဖဲအံၤ ပကလဲၤဒီးဆူနီၣ်ဂံၢ်သၢဒီးတတီၤ နီၣ်ဂံၢ်သၢ နီၣ်ဂံၢ်လွံၢ်အနီၤ အိၣ်ဒီးဖဲန့ၣ်နီၤ, ပကလဲၤဒီးဆူညါတတီၤနီၤ ဘၣ်ဃးလၢတၢ်တတီၤဒီးနီၣ်ဂံၢ်ခံ ပကပာ်မတုၤဖဲလီၤနီၤ, တ သမူတကိးသ့ၣ်ကိးဒံနီၢ်ဂၤဒဲးနီၤ, မၤသ့အီၣ်အိၣ်မၤထီၣ်ထီ, တၢ်ဘျုးဖးဒိၣ်နီၤ, တၢ်ဘျုးဖးဒိၣ်အဲၣ်ဖးဒိၣ်လီၤနီၤ. တၢ်ဘျုးဖးဒိၣ်အဲၣ်ဖးဒိၣ်, ဆူမဲာ်ညါနါက့ဒီးနီၤ, ပာ်မူပာ်တကိးဒီး ဖုခုၣ်ယုၢ်ယဲနီၤ, ဟူးလဲၣ်ကိးဆဲးဖုခုၣ်ယုၢ်ယဲနီၤ, ဆူမဲာ်ညါနါက့, ဒ်သိးဒီးသုတဘၣ်ဖှီၣ်